အဘၣ်ဒီးညၣ်လူၤဒီးလံနီၤ ဒီပုၢ်ဝဲၢ်တနံၤအံၤ ဝါ, လီၤတံၢ်ကျါဒီးခုခုပၢ် ညၣ်ကမၤဘိဒုး ပှၤနၢ်တဘိ န့ၣ်ဒီးဖးဒိၣ်ကဲအံၤတဘိဒီးလံ ဒီပုၢ်ဝဲၢ် အံၤနီၢ်ခုပၢ်အံၤလံ ဖီမ့ၢ်မူနီၤ ညၣ်ကိၣ် ဒီပုၢ်ဝဲၢ်န့ၢ်အီၣ်ညၣ်နီၤ ကွၢ်ဂ့ၤမး ဒီပုၢ်ဝဲၢ် ညၣ်ဂီၤမဲာ်ဒံးတဂီၤညါဒံးဖးန့ၢ်မုၢ်ခုမး နမူနၢဆၢထီၣ်လံ ဒီပုၢ်ဝဲၢ် ညၣ်အံၤခါထံးဒံး ညၣ်ဂီၤမဲာ်အံၤခါထံး လီၤအီၣ်က့ၤမး ဒီပုၢ်ဝဲၢ် နမူနၢဆၢဝံၤဝံၤလီၤနီၤ ပှၤညၣ်အံၤခါတပၢၢ်ဒုး ဆံဆးဒီပုၢ်ဝဲၢ် สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ တဂီၤညါတိစၢ်ယၤကၠီဒၣ်ယၤဒီးလံနီၤ တဂီၤညါဒီး ပကဟဲကွၢ်တၢ်ဒီးလီၤ ဒီပုၢ်ဝဲၢ်နီၤ လၢကမါပူၤနီၤ တနံၤညါဖဲကၠီဒီးပှၤခိၣ်ဘၣ်ခၢးဘၣ်ဘၣ်အတီၤ ပကန့ၢ်အီၣ်ညၣ်ဘိဘိနီၤ တနံၤညါတၢ်အၢၣ်ဒိၣ်မး ဒီပုၢ်ဝဲၢ် တၢ်အၢၣ်ဒိၣ် ဂီၤကျၢၤလီၤ အံၤခါခါဒီး ဘူးတုၤနၣ်ရံၣ် 10 ဒံး မုၢ်တဟဲပၢၢ်ထီၣ်ဘၣ် ဘျီဒီးပဆိကမိၣ်မုၢ်ဟဲပၢၢ်ထီၣ်ဘၣ် ကပကဟဲကွၢ်လၢကၢ်နီၢ်ခိမးနီၤ ဆိကမိၣ်မ့ၢ်ဘၣ်တၢ်ဒီး မ့ၢ်အီၣ်ညၣ်ဘိနီၤ မ့ၢ်န့ၣ် ပထုးလီၤကွၢ်ကၢ်မးနီၤ ကၢ်လီၤပကစၢ်လီၤပယီၤဝဲဖဲလီၤပကဲက့ၤဝီၤပယီၤဝဲမးနီၤ မ့ၢ် လီၤကွံပယီၤဝဲဒီးပှၤကၢ်န့ၣ်နီၤ မ့ၢ် မ့ၢ်ဘၣ်တီၤ အီၣ်ဘၣ်နီၤ အီၣ်ဘၣ် တၢ်ချံနီၤ တၢ်ချံဒီးကဘၣ် ကဃဲလီၤဆိကၢ်ဒ်နီၤ ဒီပုၢ်ဝဲၢ် လီၤပျၢ်လီၤဘၣ်တကိးနီၤ မ့ၢ် ကဲ ဒီပုၢ်ဝဲၢ်နီၤ ယဲညါဒီးပပျၢ်လီၤကၢ်လီၤနီၤ ပဃဲလီၤကၢ်ဝံၤလံနီၤ ကမးနီၤ မ့ၢ် ပကပျၢ်လီၤဘျီဒီး ယပျၢ်လီၤမ့ၢ်ဘျီ ယကဟဲက့ၤကွၢ်ဘၣ်တၢ်ခီၣ်ထံး မ့ၢ် ကွၢ်ဘၣ်တၢ်ခီၣ်ဝံၤမးဘျီဒီး ပကလဲၤကွံခီၣ်ကၢ်န့ၣ်ဟီနီၤ မ့ၢ် မၤကၢ်န့ၣ်ဘၣ် ဘၣ်ညၣ်အါဘၣ် မ့ၢ်ကဲန့ၣ်မ့ၢ်ကွၢ်ဘၣ်တၢ်ခီၣ်န့ၣ် ကိညၣ်စ့ၣ် ကၠီမဲမၤလိာ်ယၤ ကၠီမဲတဲယၤနဘၣ်ကွၢ်ဘၣ်ထီၣ်မး မ့ၢ် မ့ၢ်ကွၢ်ဘၣ်ထီၣ်ဘၣ်န့ၣ် အဝဲကၢ်ကၢ်န့ၣ်လီၤ ကဲဒ်သိးအခီၣ်န့ၣ် အိၣ်ဒီးဘံဘူဒီးနီၤ တဲနၤ ဒီပုၢ်ဝဲၢ်န့ၣ် ဟဲတဲပှၤတၢ်ကူၣ်န့ၣ် ဂ့ၤလဲၤလဲၤလီၤကမး မ့ၢ် ဟဲပကၢ်ပနၢ်ပၢၢ်ယဲဘၣ်ယၤ မ့ၢ် ဖဲလီၤတၢ် ဖဲလဲၣ်ကွၢ်ကွၢ် တၢ်ဘံဘူဟီနတၢ်န့ၣ် လီၤဃာ်ဘၣ်ယၤမး ခုဘၣ် လီၤဃာ်ဘၣ်ယၤက့ ကနီ ပကၢ်လီၤကွဲးလီၤ လီၤဘၣ် လၢလီၤပယီၤကွၢ်ကရီ ညါခိၣ်န့ၣ် တဘံဘူဘံဘူဒီးလၢခီၣ် ခီၣ်သၣ်လီၤယူၤဃီလၢမူခိၣ်ဝဲဘၣ်ဒီး ဃုအီၣ်ဘၣ်တကိးဒီးညၣ်လၢကမါပူၤတနံၤညါ ဒီပုၢ်ဝဲၢ် မ့မ့ၢ်လၢ ပမ့ၢ်ကျိးအဲၣ်နီၢ်ခိမးနီၤ မ့ၢ် ညၣ်ဂုၢ်ညၣ်အိၣ်နီၤ ပမ့ၢ် ညၣ်ဂုၢ်ညၣ်အိၣ်ဒီး ပမ့ၢ်ကျိး မ့ၢ် အမၤလၢခီၣ်ယၤဒီး ပမၤဆိလၢနီၢ်ခိလီၤနီၤ ဒီပုၢ်ဝဲၢ်နီၤ ဃုအီၣ်ဘၣ်တကိးဘၣ်ဘၣ်နီၤ မ့ၢ် အဝံၤက့လီၤ ဝံၤ ကမၤဒီး ပကမၤတထံၣ်နီၤ မ့ၢ် အသီလၢဘၣ်နီၤ မ့ၢ် ဒီးကလဲၤတၢ်လီၢ်ခုမး ကဲ ဒီပုၢ်ဝဲၢ် ကပျၢ်လီၤဆိပကၢ်ဒ်နီၤ မ့ၢ် ဒီပုၢ်ဝဲၢ်နီၤ ခါခါဒီး တွံလီၤကၢ်ကတၢၢ်လံနီၤ မ့ၢ် တွံလီၤကၢ်ကတၢၢ်လံဘျီဒီး ကွၢ်ဘၣ်ထီၣ်ခီၣ်သၣ်ဝံၤလံ မ့ၢ် ပကလဲၤတွံဃီလီၤယဲညါ မ့ၢ် ပကလဲၤတွံဃီလၢဘၣ်ပာ်နီၤ မ့ၢ် လၢဘၣ်ပာ်မ့ၢ်ဝံၤဘျီ ဒီးက့ၤထီၣ်ဖီၣ်ထီၣ်ဘၣ်တကိးလၢန့ၣ် တွံဃီလၢန့ၣ်ဘျီဒီး ပကကွၢ်ပှၤနီၢ်ထံၣ်အဆိကမိၣ် နီၤ မ့ၢ် မ့ၢ် ဘၣ်တီၤန့ၣ် ဒွးကဲနီၤ ကဲ မ့ၢ်ဘၣ်တီၤဘၣ်ဒီး မ့ၢ်တအီၣ်ဖိ မ့ၢ် မ့ၢ် ပကလဲၤဃီလၢဝဲပာ်လီၤ တနံၤညါအံၤဒုး တၢ်အၢၣ်မး ဒီပုၢ်ဝဲၢ် နကွၢ် အနၣ်ရံၣ် 10 ဘျဲၣ်လံနီၤ တၢ်အၢၣ်ခံးယုၢ်ကလါ တၢ်အၢၣ်သ့ၣ်လီၢ်ခၢၣ်ထံချံ မ့ၢ်ဧါ ထံချံဝဲယၤ မုၢ်တကိၢ်လီၤဒီး လီၢ်ခၢၣ်ဝဲဒၣ်တနံၤညါကလဲၣ် ထံချံဒိၣ်ရၤလဲၣ် ထံချံဒိၣ်ဝဲ ကိးမုၢ်နံၤ ကိးမုၢ်နံၤ ထံချံဆံး တနံၤညါအံၤ ဟဲဃုအီၣ်ညၣ်လၢကမၤပူၤ ဃုအီၣ်ညၣ်နီတဂၤဘၣ်ဒီးဝဲ နီၢ်ခုဘၣ်နီၤ ဃုအီၣ်ဘၣ်တကိးညၣ်နီၤ ဒီပုၢ်ဒီဝဲၢ် အီ တန့ၢ်ဟီ အီ ညၣ်တတၢဘၣ်နီၤ မ့ၢ်န့ၣ်ကဲ ဘၣ်ဘၣ်ခုဘၣ် ဃးဃ့ဒံး မ့ၢ် ဃုပာ်က့ၤတွံၢ်ဃီကၢ်ဒံး ဒီပုၢ်ဒီဝဲၢ် လူကမၤဝါ က့ၤတွံၢ်နိၣ်ဒီးကျါကျါန့ၣ် ကဘၣ်ကွၢ်ဒီးဃးဃ့အခုခုပၢ် နိၣ်ဒီးလဲၤလဲၤဒီပုၢ်ဝဲၢ် တဂီၤညါ ကဲ ဒီပုၢ်ဒီဝဲၢ် ခါခါဒ်နီၢ်ခုပၢ်တွံၢ်ဃီကၢ်ဒီး ဘၣ်ထီၣ်ကမၤဝါလံနီၤ ဒီပုၢ်ဒီဝဲၢ် ကက့ၤဟံၣ်ဒိးကွၢ်ဒီး ဒီပုၢ်ဒီဝဲၢ် လူကမၤခိၣ်ဒီးထံဒီးနီၤ ဒီပုၢ်ဒီဝဲၢ် တနံၤညါအံၤဒုး မ့ၢ်ဘၣ်တီၤဒီး ပကန့ၢ်ဘၣ်ညၣ်ဘိခံဘိနီၤ က့ၤကွၢ်ဘၣ်တကိးလၢကမၤခိၣ်ဒီးနီၤ ဒီပုၢ်ဒီဝဲၢ် ကဲ ဒီပုၢ်ဒီဝဲၢ် ခါခါဒုး နီၢ်ခုပၢ်က့ၤတွံၢ်ထီၣ်အကၢ် တုၤဒီးလၢကမၤခိၣ်ဒီးလံ ဒီပုၢ်ဒီဝဲၢ် ထးသီအါတစဲး လၢဘၣ်ပဒိဖဲတသီၣ်ဘၣ်ထံထံမီနီၤ, မ့ၢ် ဟဲက့ၤတုၤလၢနိၣ်ဒိးကျါလံဒီပုၢ်ဝဲၢ်အံၤ နိၣ်ဒိးနၢနၢ, နိၣ်ဒိးဟဲက့ၤတံၢ်ထီၣ်ဒီးဟီလၢကမၤခိၣ်ဟီ, ခိၣ်သခါအိၣ်လၢကမၤခံနီၤ, ဘၣ်ဒီးဟဲပီကလံၤခံယဲၢ်ကဘၣ်, အီ ဘၣ်ဟိတုဘိဘိယၤခုဘၣ်, မ့ၢ် ကဲ မ့ၢ်ဟဲဖျါကဘီကဘီလံဒီပုၢ်ဝဲၢ်, ခဲ ဆိကမိၣ်သးလၢတၢ်အၢယၤတၢ်ချံဘၣ်ယၤ ဆိကမိၣ်သးလၢတၢ်တဂၢၢ်လၢအဘၣ်တၢ်အၢယၤ, ဘၣ်ဒီးမူခိၣ်တကမၤထံးဝဲဒီး ဖဲမုၢ်ဟါတၢ်ကူၣ်တအိၣ်မုာ်နီၤ, မုၢ်ဟါမုၢ်ဟါလီၤန့ၣ်, ကွၢ်ဘၣ်တကိး ဒီပုၢ်ဝဲၢ် ဃုအီၣ်ညၣ်တနံၤညါဒုးကဘၣ်အတီယၤနီၤ, မ့ၢ် အိၣ်ဒီးအကဲန့ၣ် တခွဲးတဘိနီၤ, ကဘၣ်ကွၢ်နၤနီၤ, ဝံၤထီၣ်တၢ်တုၤဒီးလၢကမၤခိၣ်ဒီးလံ ဒီပုၢ်ဝဲၢ်, မ့ၢ် နီၢ်ခုပၢ်ကတၢထီၣ်ဆိဝဲဖဲနီၢ်ခုပၢ်နီၤ, လီၤဒီးက မ့ၢ် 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 ဟုးလီၤဘၣ်တကိးဒီးလၢပှၢ်နီၤ ဒီပုၢ်ဝဲၢ်, မ့ၢ် ကဲ ဒီပုၢ်ဝဲၢ် ပကယါလီၤပှၢ်လီၤနီၤ ခုမိၢ်နီၤ, မ့ၢ် ကလါခီက့နီၤ, မ့ၢ် ကဟုးဒီးပှၢ်လီၤ ဒီပုၢ်ဝဲၢ်, တၢ်လီၢ်အီလၢသဝီ သဲဖးကဝံၤလၢဂ့ၤက့ၤ, ဝံၤလၢဂ့ၤက့ၤ ခိၣ်တအိၣ်ဖဲလိၣ်, ခုဘၣ် နတၢ်ခီၣ်ကဘၣ်ကွၢ်ဒီးနိၣ်ဒိးလိၣ်န့ၣ်နီၤ, ဖဲနခီၣ်ထံးလိၣ်လဲၣ်, ဝါ လီၤတံၢ်ကျး, အိၣ်လၢနိၣ်ဒိးခံ, ကလါဂ့ၤမး ခုခုပၢ်ဧၢ, လီၤဝံၤလံ ဒီပုၢ်ဝဲၢ်, ခိးကွၢ်ဘၣ်တကိး, မ့ၢ် မ့ၢ်ဘၣ်တၢ်ဒုးကန့ၢ်အီၣ်ဘၣ်ညၣ်နီၤ ခုပၢ်နီၤ, မ့ၢ် နိၣ်ဒိးလၢယမ့ၢ်တၢ်ပူၤလံတပဝါလီၤ, တၢ်ပာ်န့ၣ်အလဲၤဘၣ်တကဲ တၢ်ပာ်န့ၣ်လၢမး, အလၢဖဲလီၤနီၤ, လၢတၢ်လိၣ်ဟီ နကီမုၢ်ကိးမ့ၢ်ဟဲလီၤမ့ၢ်ဒံး, ချံဒီးလၢ ယသ့ၣ်ဖိလဲၣ်နီၤ, မ့ၢ် ဝါ ခုပၢ်ယူၤလီၤလံ ဒီပုၢ်ဝဲၢ် ခိးကွၢ်ဘၣ်တကိးနီၤ. ဖီၣ်တဘၣ်နီတဘိ, ဘၣ်ဟူးတုၤဘှဲ, ဖီၣ်တဘၣ်ဒံးဘၣ်. ညၣ်လူ ညၣ်လူဧါ, န့ၣ်ဒီး, ဒီပုၢ်ဒီဝဲၢ်, ခုပၢ်တဲညၣ်လူနီၤ, ဖီၣ်န့ၢ်လီၤနီၤ, ဖီၣ်န့ၢ်အီၤ ဖီၣ်န့ၢ်အီၤ, ဝါ, ဒီပုၢ်ဒီဝဲၢ် ထံဆးလီၤတံၢ်ကျး, ကဘၣ်ကမၤပူၤအီၤကဘၣ်. ဒီပုၢ်ဒီဝဲၢ် ထံညၣ်လူကီဒိၣ်ကဲအံၤတဘိနီၤ, လီၤတံၢ်ကျးဒီပုၢ်ဒီဝဲၢ်, အဘၣ်ဒီးညၣ်လူဒီးလံနီၤ ဒီပုၢ်ဒီဝဲၢ်တနံၤအံၤ, သး ခုက့ၤမး ဒီပုၢ်ဝဲၢ်, ညါလူပဝဲဒိထီၣ်က့ၤနီၤ, ထူၣ်ဖျဲးပှၤကအံၤန့ၣ်ပှၤဒီး, ညါလူပဝဲဒိထီၣ်က့ၤလီၤ ဒီပုၢ်ဝဲၢ် ခိးခွါဘၣ်တကိးဒီးနီၤ, ပာ်ကန့ၢ်အီၣ်ဘၣ်ညါဘိးဘိးဒံး ညါဘၣ်ဒံးအခုပၢ်, ညါဒ်လီၤ, ဝါ, ဒီပုၢ်ဒီဝဲၢ် ညါဂီၤမဲနီၤ ညါဂီၤမဲ, လီၤတံၢ်ကျါဒီးအခုပၢ်, အသံလံဧါ, ဝါ, ခံဘိ ခံဘိဒီးဝဲ, ညါလူဘိ ညါဂီၤမဲဘိဒီးဝဲ, ဝဲဂ့ၤက့ၤမးအံၤ ညါဂီၤမဲဘိအံၤ, မိၢ်ပှၢ်တဘိနီၤ, ဒီပုၢ်ဒီဝဲၢ်, ဒီးညါလူတဘိ, ဒိအီၣ်က့ၤလီၤ, ဒိက့ၤနီၤ, အီၣ်ဘၣ်လံ ဒီပုၢ်ဝဲၢ်တနံၤညါ, အီၣ်ဘၣ်ခံဘိလံနီၤ, အစးအီၣ်ဘၣ်ခံဘိလံ, အတံၢ်ကျါ, မၤတသံဒံးဘၣ်ဒီးဘၣ်, ဘၣ်ဒံးအခုခုပၢ်, ဘၣ်ဒံး, ဘၣ်ဝဲ ကိးဘၣ်တကိး ဒီပုၢ်ဒီဝဲၢ်, နီၢ်ခုပၢ်ဒီးညါဘၣ်ဒံးနီၤ, ဘၣ်ဆိၣ်ဂ့ၤဆိၣ်ဝါဂ့ၤမး ထးတသီန့ၢ်ပှၤလၢၤဘၣ်နီၤ ဒီပုၢ်ဒီဝဲၢ်, မူကိးဒုးထးသီထံထံနီၤ. ညါလူအီၤ, ဝါ, ဒီပုၢ်ဒီဝဲၢ်ဧၢ, န့ၢ်အီၣ်ညါလူဒီးလံ, ညါလူဒီးကဖံသးဒုးလီၤတံၢ်ကျါ ဒီပုၢ်ဒီဝဲၢ်, မ့မ့ၢ်လၢထံခံဒုးကန့ၢ်အီၣ်လၢညါလံနီၤ, ဟဲလၢကမၤပယီၤဒုးန့ၢ်အီၣ်ညါလူလီၤ ဒီပုၢ်ဝဲၢ်. ဘၣ်ယိၤဝဲဘှဲလဲၣ်, လၢအါန့ၣ်ခုဘၣ်, လၢအါန့ၣ်, လီၤဘှံးကဲဒၣ်, အိၣ်ခ့ အိၣ်ခ့ လီၤဘှံးယၤခုပၢ်, ဆူၣ်ဆူၣ်နီၤ. ခိးခွါဘၣ်တကိးနီၤ ဒီပုၢ်ဒီဝဲၢ်, ကန့ၢ်အီၣ်ဘၣ်ညါပှဲၤဘိလဲၣ်နီၤ ဟုလီၤပှၢ်နီၤ. မ့ၢ်စးဒုးနီၢ်ခုပၢ်ဝီၤတံၢ်ဃာ်ဝဲလံ, ကမၤသံလၢပှၤကိးပူၤလီၤနီၤ, မၤသံဟီ, ထုးအါယၤဘၣ်, အိၣ်ခ့. နီၢ်ခုပၢ်ကမၤသံအံသံဝဲခိၣ်သၣ်လၢပှၤကိးပူၤနီၤ ဒီပုၢ်ဒီဝဲၢ်, မ့ၢ်ထုးအီၣ်ဒုး တၢ်ယၤဝါဘၣ်နီၤ, ခိးခွါဘၣ်တကိးလၢထုးအီၣ်ပှၤ, ညါဒ်လီၤ, သ့ၣ်ညါလဲၣ်, ညါဂီၤမဲာ်, ခိးခွါဘၣ်တကိးဘၢဘၢနီၤ ဒီပုၢ်ဒီဝဲၢ်, ကိးလၢခုခုပၢ်ထုးအီၣ်ပှၤ, မ့ၢ်ဘၣ်တၢ်ဒုးကန့ၢ်အီၣ်ညါဘိခံဘိနီၤ. ကဲ, ဒီပုၢ်ဝဲၢ်ကသ့ဖှိၣ်ခီဒ်နီၤ, ဘၣ်ဘၣ်ဘၣ်အိၣ်ခံဘိယါနီၤ, မ့ၢ် ခိးခွါဘၣ်ကိးဘၢဘၢနီၤ ဒီပုၢ်ဒီဝဲၢ်. တၢ်ဘျီလၢကပ့ၤလၢ်, မ့ၢ်ဧါ, ဝါ, ထံကျါဒီးခုခုပၢ်စၢၤဟီနီၤ, စၢၤအမ့ၢ်ပူၤထံကျါနီၤ, ဒီပုၢ်ဝဲၢ်န့ၣ်ဒီးဘ့ၣ်ဒီးလံ, တၢ်တဘ့ၣ်အိၣ်လၢကပ့ၤလၢ်ဒီး, မ့ၢ်အိၣ်ကပှာ်ပူၤဘၣ်ဒီပုၢ်ဝဲၢ်, ညါကျဲ, ဆူၣ်မး, ဒီပုၢ်ဒီဝဲၢ်, ဖးဒိၣ်ကံလီၤနီၤ တၢ်တဘ့ၣ်, ညါကမၣ်နီၤဒီပုၢ်ဝဲၢ်. န့ၢ်အီၤသၢဘိလံ ဒီပုၢ်ဝဲၢ်, ခုပၢ်ကွံာ်အီၣ်ညၣ်သၢဘိလံ, ညၣ်ကမါ ညၣ်လူ ညၣ်ဂီၤမဲာ်, ဘိဒုး တဘိဘိကွၢ်ဂ့ၤမးဒီပုၢ်ဝဲၢ် ခိးဖီဘၣ်တကိးလၢခုခုပၢ်ထုးအီၣ်ပှာ်နီၤ ဒီပုၢ်ဝဲၢ်, ကဘၣ်အီၣ်န့ၢ်ပှၤညၣ်ပှဲၤဘိလဲၣ်နီၤ, ခိးဖီဘၣ်တကိး ညၣ်လူတခွ့ၣ် လၢကပ့ၤလါယဲလၢ်, ဝါ, လီၤတံၢ်ကျါဒီးခုပၢ်, န့ၣ်ဒီးတဘိဒီးလံဒီပုၢ်ဝဲၢ် လၢကပ့ၤလါယဲလီၤနီၤ, တအိၣ်ပှၤထၢၣ်ပူၤဘၣ်, တၢ်ဘှံးအဂီၢ်ဆ့လီၤတစဲးဒီပုၢ်ဝဲၢ်, ညၣ်ကမါဖိနီၤ လွံၢ်ဘ့ၣ်လံဒီပုၢ်ဝဲၢ်, ညၣ်လွံၢ်ဘိလံနီၤ. ပှၤထၢၣ်ပူၤညၣ်အိၣ်ဘိဘိဧါ, မ့ၢ်, အထံကျါဒီးဘိခံဘိန့ၣ် ဃးဃ့လံခုပၢ်. ခုပၢ်ကထုးအီၣ်ပှာ်လီၤ ဒီပုၢ်ဝဲၢ် ခိးခွါဘၣ်တကိးနီၤ, ကန့ၢ်အီၣ်ဘၣ်န့ၢ်ပှၤညၣ်ပှဲၤဘိလဲၣ် ပပှၢ်. ဘိခံဘိ, အိၣ်တအါသၢညါဘျီဘၣ်. ဝါ, လီၤတံၢ်ကျါဒီးခုခုပၢ် ဘိခံဘိဘၣ် ဘျုးဘိညါဒီး, ဘျုးဘိ, ဒီပုၢ်ဒီဝဲၢ်ခွါနီၤ, ညၣ်ဂီၤမဲာ်လီၤတဲာ်, နီၢ်ခုပၢ်ဟးကယီကယီဒီး, ဝါ, လီၤတံၢ်ကျါဒီးခုခုပၢ်, အံၤဒီပုၢ်ဒီဝဲၢ်, န့ၢ်အီၣ်ဒီးညၣ်ကမါဂီၢ်ဒိၣ်တံၢ်တဘိနီၤ ဒီပုၢ်ဝဲၢ်အူအူ ဝါ, ဒီပုၢ်ဒီဝဲၢ် ပညၣ်ကမါဘိနီၤ ဂီၢ်ဒိၣ်ပျံၤနီၤ, ညၣ်ကမါ, ညၣ်ကမါနီၤ ဒီပုၢ်ဝဲၢ်, အံၤ ညၣ်ဂီၤမဲာ် အံၤပှၢ်နၢ်တဘိဒီပုၢ်ဝဲၢ်, ပှၢ်ညၣ်ဂီၤမဲာ်တဘိဘိနီၤ ဒီပုၢ်ဝဲၢ် ကွၢ်ဂ့ၤမး အံၤတဘိဘိဒုး, ဘိကအိၣ်ထီၣ်လၢကံလိဒီပုၢ်ဝဲၢ်, ကွၢ်ဂ့ၤမး, နီၢ်ခုပၢ်နီၤ, အံၤညၣ်လူဒီပုၢ်ဝဲၢ်, အံၤညၣ်လူ လီၤတံၢ်ကျါဒီးခုပၢ်, ထံဆးဒီပုၢ်ဒီဝဲၢ်, န့ၣ်ဒီးညၣ်ဒုးဘၣ်အီၣ်မုာ်မုာ်နီၤ, ဘၣ်ဘၣ်ဘၣ် ညၣ်လူခံဘိညါ အူအူ, ညၣ်လူ, ညၣ်လူအိၣ်တီဘိဘၣ်ဒီး, ညၣ်လူန့ၣ်န့ၣ်ခံဘိ, မ့ၢ်အီၤ နအံၣ်သံလံ, ဝံၤလံ အိၣ်တီဒီး အိၣ်ပ့ၤကျါဝဲဒီး, အသံလံအီၤခုပၢ်, သံဝဲ ဃဲထူၣ်ဖျဲးလီၤယၤ, မ့ၢ်, နီၤ ဒီပုၢ်ဝဲၢ်နီၤ ဘၣ်ဘျုးဘိနီၤ, ဒီပုၢ်ဝဲၢ်, ကွၢ်ဂ့ၤက့ၤမး ဒီပုၢ်ဝဲၢ် လီၤတံၢ်ကျါ, ဘၣ်ဆိဆိဝါဒီးလံနီၤ, တနံၤဒီးတနံၤန့ၣ်, အီၣ်ဘၣ်လၢဝံၣ်ဝံၣ်ဆၢဆၢ ဒီပုၢ်ဝဲၢ်, ညၣ်ကမါဘိဒုး, ပှၢ်နၢ်တဘိ, ချီဆံအီၣ်ဝံၣ်ဝံၣ်ခုခုပၢ်, ကဲ ပကဃဲထူၣ်ဖျဲးဆိနီၤ ဒီပုၢ်ဝဲၢ် ဘျီထုးအီၣ်ဘၣ်တကိးလၢကၢ်နီၤ, မ့ၢ် ကဲ ဒီပုၢ်ဒီဝဲၢ်နီၤ ခါခါပဃဲပညါဝံၤလၢာ်လံနီၤ, တၢ်တဘိဒီး လၢကၠိထီၣ်မုၢ်ဂီၤန့ၣ်နီၤ, တၢ်တဘိဒီး ဃဲညါဝံၤလံ ဒီပုၢ်ဝဲၢ် န့ၢ်အီၣ်ညၣ်နီၤ, ညါတဘျုးဘိ ကွၢ်ဂ့ၤမး, ဘိ 10 ဘျဲၣ်, 2 ကံလိဒီးဘိကန့ၢ်အီၤဒီပုၢ်ဝဲၢ်, ဘိန့ၢ်ထီၣ်ခုပၢ်, ဖးဒိၣ်ကံနီၤ, လွံၢ်ဘိ, ဃုဘိ, ဘိ 10 ဘျဲၣ်နီၤ. ပကထုးထီၣ်က့ၤပစၢ်နီၤ, ကဝီၤတ့ၢ်ဃီပစၢ်လီၤ ဖီထီၣ်ဘၣ် တ့ၢ်ကျါဒီး ပဒီး ကွၢ်က့ၤက့ၤမး ပန့ၢ်အီၣ်ညၣ်တနံၤညါနီၤ ဒီး ဘိသွါလဲၤလဲၤလီၤဝဲ, ခံက့ၤလီၤစံၣ်ဘၣ် ခုခုပၢ်, ဃုအညၣ်မုာ်မးနီၤ ခုပၢ်နီၤ, တၢ်ချံသးယါ, ချံဖးန့ၣ်, ကလဲၤယူၤကွၢ်က့ၤညၣ်လူၢ်ဘိလီၤ မ့ၢ်ထံၣ်လီၤ ကထုးထီၣ်စၢ်လီၤနီၤ. မ့ၢ်, ကဲ ဒီပုၢ်ဝဲၢ် ခါခါအံၤဒုး နီၢ်ခုပၢ်က့ၤတွံၢ်ဃီစၢ်လံနီၤ. ခိးကွၢ်ဘၣ်တကိးနီၤ ပစၢ်ဒုး မ့ၢ်ဘၣ်တီၤဒုး ကဘၣ်အီၣ်န့ၢ်ပှၤညၣ်ဘိဘိနီၤ ဒီပုၢ်ဝဲၢ်. ပပှၤန့ၣ်ဘိ 10 ဘျဲၣ်ဒုး လီၤတံၢ်ကျါလံခုပၢ်, ဖးန့ၣ်လံ, ဘိ 10 ဘျဲၣ်. တၢ်တနံၤညါအံၤ တၢ်ချံဒိးစဲးဘၣ်ဒီး တၢ်အၢဒီး အိၣ်ဒီးခွဲးဘိဘိ, မ့ၢ်အီၤ, တံၢ်ကျါဒီး ပၢ်တွံၢ်ဃီစၢ် ကၠီးလိာ်သးလံ ဒီပုၢ်ဝဲၢ် ခါခါအံၤဒုး. မ့ၢ်ဘၣ်တီၤဒုး ပကန့ၢ်အါထီၣ်ဘိဘိဒံးနီၤ ခုပၢ်နီၤ. မ့ၢ်, မ့ၢ်, မုာ်ဘၣ်ဒီး ဒဲးတံၢ်သးနီၤ. ဘၣ်ဟူးဘိ, ခုပၢ်ဖီထီၣ်တၢ်လံ ဒီပုၢ်ဝဲၢ် ခါခါအံၤဒုး, မ့ၢ်, ကွၢ်ဘၣ်တကိးလၢ ပဖီထီၣ်တၢ်မ့ၢ်ဘူးကတၢၢ်မးနီၤ ဒီပုၢ်ဝဲၢ်, ကဘၣ်အီၣ်န့ၢ်ပှၤညၣ်ပှဲၤဘိလဲၣ်နီၤ ကွၢ်ဘၣ်တကိးခဲကိးနီၤ ဒီပုၢ်ဝဲၢ်. ဝါ, ဘၣ်သၢဘိလံ ဒီပုၢ်ဝဲၢ်, လီၤတံၢ်ကျါဒီးခုခုပၢ်, ညၣ်ဂီၤမဲခံဘိ, ညၣ်လၢဝဲဘိညၣ်ဒုးလဲၣ်ခုပၢ်, ညၣ်ကမါတဘိဒီးဝဲ, သၢဘိလံ ခါခါဒုး, လီၤတံၢ်ကျါဒီးခုခုပၢ်, အံၤဆ့ၣ်နီၤဘၣ်တၢ်ခိၣ်စူၤ ဘၣ်ကးပ့ၤဒီး, ဘၣ်ဒီးဘၣ်ကးပ့ၤ, အံၤ, ဘၣ်ကးပ့ၤ, အံၤယကတွံၢ်ဃီန့ၣ်န့ၣ်, ဖီအံၤဃးန့ၢ်နၤကန့ၣ်မး, ကန့ၣ်ဘၣ်, ကဲ, ညၣ်မ့ၢ်အိၣ်တၢ်ဝီၤပူၤဒုးအထူၣ်ဖျဲးမး, ဘၣ်ကးပ့ၤ, ဘၣ်ကးပ့ၤဒီးနကးပ့ၤပ့ၤန့ၣ် တထုးထီၣ်ဝံၤဘၣ်လဲၣ်, ယူၤဖီအီၣ်ညၣ်ထံနီၤ, ယူၤ, ထုးကွံာ်ဘၣ်, ပှၤဒိးအီၣ်ညၣ် အီ, မ့ၢ်က့နီၤ, ညၣ်က့ၤဝါလီၤလၢကိာ်ပူၤနီၤ, ဝါလီၤကိာ်ပူၤဖီဝံၤအီၣ်န့ၣ် ဘိဘိဘၣ်မးဒီး, မးမးဒီးကီၢ်ဒ့, ကီၢ်ပူၤ, ကီၢ်ပူၤပၢ်ဝဲ, ဒီပုၢ်ဝဲၢ်, ယယူၤတၢ်ဘိဒီးခုဘၣ်, ညၣ်ဒ်လဲၣ်, ဒီပုၢ်ဝဲၢ်နီၤ ယကွၢ်ဒီပုၢ်ဝဲၢ် ညၣ်ဂီၤမဲ, အဒိးကအံၤနီၤဒီပုၢ်ဝဲၢ်, အံၤဒံးဘၣ်ဒီပုၢ်ဝဲၢ်, ညၣ်ဂီၤမဲလီၤတံၢ်ကျါ န့ၣ်ညၣ်ဂီၤမဲကဒီးလံ ဒီပုၢ်ဝဲၢ်, သးခုက့ၤမး, ထူၣ်ဖျဲးခုဘၣ် ဒ်နီၢ်ခုပၢ်ကလဲၤယူၤ, ကးပ့ၤနီၤဒီပုၢ်ဝဲၢ်, နီၢ်ခုပၢ်စၢ်ဘၣ်ကွၢ်ဒီးဒီးကးပ့ၤဒီးလံ, ယူၤဖီပၠးတၢ်တ့စၢၤဘၣ်တၢ်ဖီညၣ်, ဖီပှၤဝဲခံန့ၣ်ပှၤအိၣ်ဖီယလဲၤယူၤပှၤဒ်ဘုးလီၤ, ကးပ့ၤပူၤဒီးမခီမခရး, မ့ၢ် ဧါ, ဒီးတဲဒၣ်ညၣ်ပျၢ်နံၤအီၤသၢဘိ, အကဲညၣ်စ့ယိၣ်လွံၢ်ဘိန့ၣ်, အဝဲအယူၤဝဲဒၣ်, အဖီဝဲဒၣ်တနၤ ဝါ, ညၣ်ဂီၤမ့ၢ်လီၤနီၤ, တံၢ်ကျါလီၤ တံၢ်ကျါခုဘၣ်, တၢ်အၢဒီးနံၤလဲၣ်, ခုပၢ်ကလဲၤ, အထူၣ်ဖျဲးဝဲအစၢ်လီၤဒီပုၢ်ဝဲၢ်, ခုပၢ်စၢ်ဘၣ်ကွၢ် ညၣ်အိၣ်ပူၤန့ၣ်, ဟဲပီၢ်လီၤတပှၢ်ဒ်နီၤ, ဟဲန့ၣ်နီၤ, ထံကျါ လၢယူၤလၢၤဘၣ် မ့ၢ်ထူၣ်ဖျဲး, မ့ၢ်, ဒၣ်ချံခုပၢ်, မ့ၢ်, ကဲဒီပုၢ်ဒီဝဲၢ် ခဲဒုး ခုပၢ်ဖီထီၣ်စၢ်ထူၣ်ဖျဲးလံ, ကထုးအီၣ်ဘၣ်တကိးဒီးလၢစၢ်နီၤ, ခဲဒုးပဟဲက့ၤထုးအီၣ်စၢ်ဒီးလံ ဒီပုၢ်ဒီဝဲၢ်, ဘၣ်ပှဲၤဘိလဲၣ်ခုပၢ်. ဘၣ်လွံၢ်ဘိ. လွံၢ်ဘိနီၤ. သၢဘိ, ဟ့ၣ်ဒ်န့ၣ်နၤတဘိ ထုးထီၣ်ဖးထီလံတဘၣ်လၢၤနီတဘိဒီး. ဘၣ်ဒံးဘၣ်ဒံး, ထုးအီၣ်ဘၢဘၢခုပၢ်. ဃိထီၣ်ဘိယၤ, ဃိထီၣ်ဘိဒီးလံယၤ. မ့ၢ်. ဃိထီၣ်ဖဲတၢ်တၢ်လံယၤ. မ့ၢ်. ဃိဖျဲးလံ, မ့ၢ်ဃိဘၣ်ယၤထံ ဘၣ်ညါဃီမ့ၢ်, ဘၣ်ဃိထီၣ်ဘိ. စၢ်လၢအလီၤစုၣ်နီၤ, အခီၣ်ဃၢၤနီၤ. ကမဲတဲဘၣ်မၤဃၢၤထီၣ်ခီ ဘၣ်မၤဃၢၤဒံး. ကိးညါလၢကမၤခံဒးလီၤဒၣ်. အလီၤစုၣ်လၢကမၤခံဒးနီၤ. ညါ, ဘၣ်ယၤကတၢ်ဟူးထီၣ်တဘိဒီး, ဘၣ်လွံၢ်ဘိ. ဃးခဲလံ ခုခုပၢ်လွံၢ်ဘိန့ၣ်, န့ၢ်အီၤလွံၢ်ဘိလံ ဒီပုၢ်ဒီဝဲၢ်. မ့ၢ်ပထုးအီၣ်ဒီးတစ့ၢ်ဖိမး ပကွၢ်ဘၣ်တကိးဒီးနီၤ ဒီပုၢ်ဝဲၢ်, ထုးအီၣ်ဘၣ်တကိးဒီးခဲကိးဒီး, ပစၢ်ဒုးအိၣ်ဒံးဖးထီဒံးနီၤ. အဒိတခွ့စၢ်ဖးဒိၣ်တဘိလံ ဒီပုၢ်ဒီဝဲၢ်, ဖဲမုၢ်ကိးဒံးတန့ၢ်ဟံၣ်ဒိဘၣ် ဒီပုၢ်ဒီဝဲၢ်ဘၣ်နီၤ. အဘၣ်စၢ်တဘၢၣ်ပှၤကျါနီၤ. ဖးဒိၣ်ကံၣ်ဘိဒီးယူၤ အညိလၢမုၢ်ကိး, နဲသိးပန့ၢ်ဖဲနစုအီၣ်တၢတၢဘိန့ၣ်. လီၤတံၢ်ကျါ တအီၣ်ဂီၢ်န့ၣ် ခုခုပၢ်. မ့ၢ်. ညၣ်ကမၤနီၤ ဒီပုၢ်ဝဲၢ်. ယူၤတၢ်ခုပၢ် ဒံးဘၣ်ဖီၣ်န့ၢ်နၤစၢ်. အစံၣ်ဃီခုပၢ်. ညၣ်ဒ်လီၤ. ဝါ, ဒီပုၢ်ဒီဝဲၢ်ကွၢ်နီၤ, ဝါ, လီၤတံၢ်ကျါဒီးခုပၢ်. န့ၣ်ဒီးဖးဒိၣ်ကံၣ်တဘိဒီးလံ ဒီပုၢ်ဒီဝဲၢ်. အံၤနီၤခုပၢ်အံၤလံ. လီၤတံၢ်ကျါခုပၢ်, ထံဆးလီၤနီၤ. ယံၤ ပမ့ၢ်က့ၤတုၤဃီၤတၢ်ပၢ် ပန့ၢ်အီၣ်ညၣ်ကမၤဂီၢ်ဒိၣ်မးမးလဲၣ်နီၤ. အအိၣ် ထံးသးလၢတၢ်နံၤထံးအီၤကဒီးခုပၢ်. ဒီပုၢ်ဒီဝဲၢ်န့ၢ်အီၣ်ညၣ်ကမၤဂီၢ်ဒိၣ်ကံၣ်တဘိလံနီၤ. ခံဘိလံ, ဘၣ်စၢ်တဘိ ဘၣ်ပှးတဘိနီၤ. နဲသိးလိာ်သးဘၣ်ဒီး. လီၤတံၢ်ကျါဒီးခုခုပၢ်. ခါခါဒုး စဲးပံးယဲဒုး တၢ်သီၣ်လီၤဆံးစဲးဒီပုၢ်ဝဲၢ်. ဝါဒုးသီၣ်ကဒိၣ်ဝဲစဲးဖိနီၤခုပၢ်နီၤ. တဝံးထီၣ်ထံမး. န့ၣ်ကျီကျီဘၣ်ခုပၢ်. ခံဘိန့ၣ်ဘၣ်တချီဆံၣ်မုာ်မုာ်ဒီးနီၤ. လီၤတံၢ်ကျါ ဖီသ့ဝံၤဝံၤလီၤ. ယူၤဒံးဧါ. ဘၣ်ဖီၣ်အံၤဃးန့ၢ်နၤစၢ်. ခုပၢ်တဲယူၤတၢ်ဘိဒံးနီၤဒီပုၢ်ဝဲၢ်. ဖီၣ်ဃးန့ၢ်နၤစၢ်. ညၣ်ဂီၤမ့ၢ်. ညၣ်ဂီၤမ့ၢ်. အိၣ်ဖးဒိၣ်ကံၣ်ဒီးညၣ်ဘိနီၤ. ညၣ်ဘၣ်ဒီးထံၣ်လၢာ်ခုဘၣ်, ထံၣ်ပၢတဘျး, ထံၣ်လၢထံၣ်ဘၣ်, ညၣ်ဂီၤမ့ၢ်ဘိ, ပီၢ်စၢ်ခံနီၤ, ညၣ်တဘိဘၣ်ဒီးထူပျဲးနီၤ, တထံၣ်လၢၤ, ညၣ်ဂီၤမ့ၢ်ဘိတထံၣ်လၢၤဒီးဝဲ, တဆံဃိးလီၤနီၤ ဘိလဲၣ်နီၤ. ဘိ, ယဲၢ်ဘိ ဃုဘိနီၤ. ဝါ အိၣ်ဒံး အိၣ်ဒံး, ညါဒ်လဲၣ်ခုပၢ်, ဖျါဝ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 ါ. ညၣ်ဂီၤမ့ၢ် ညၣ်ဂီၤမ့ၢ်ဒီးဝဲ, ဘၣ်တၢ်သ့ၣ်ဖိ, အိၣ်တုၤလၢထံနံၤလဲၣ်နီၤ. ကီဘၣ်တကိးဒီး ပဝဲ ခဲအံၤဒုး စှၤကတၢၢ်လံနီၤ. တၢ်နဃ့ဝံၤဘျီ နစံးဒၣ်ယံာ်ခုခုပၢ်. ညၣ်လူမုၢ်ကိးဘိမ့ၢ်ဘုးဒ်နီၤ ဖးဒိၣ်ညါ, ဖးဒိၣ်, တဘုး, ဝဲတနီၤ ပုၢ်ဝဲဘၣ်တနီၤ, မ့ၢ်, ဃုအီၣ်လၢခံဘၣ်ဒံးခုပၢ်, ဘၣ်ဒံး, ကိးဘိလီၤလၢခံဃုအီၣ်ဘၣ်လၢၤဘၣ်, မ့ၢ်ဒီးခုပၢ်, ဘၣ်ပှဲၤဘိလဲၣ် ကွၢ်ဘၣ်တကိး, ကွၢ်ဘၣ်တကိးဒီးပ လၢပထံၣ်ဒီး လွံၢ်ဘိ ယဲၢ်ဘိ ဃုဘိ နွံဘိ ဃိးဘိ, ဘၣ်သ့ၣ်သ့ၣ်ဘၣ်အါမးဃိးဘိ, မ့ၢ်, မ့ၢ်လၢဘိတဆံဒ်, တၢ်တဘိန့ၣ်ကန့ၣ် မုၢ်ကိးပတဲဖုဘျဲၣ်ဘိ, ဘၣ်တၢ်ဘိန့ၣ်ကခုပၢ်, ညၣ်ဂီၤမ့ၢ်ပှဲၤလံဒီးဝဲ, ညၣ်ဂီၤမ့ၢ်နၢၤနၢၤမုၢ်ခုပၢ်, န့ၢ်အါလၢညၣ်ဂီၤမ့ၢ်လီၤဒီပုၢ်ဒီးဝဲ ဖီမ့ၢ်မူနီၤ ညၣ်ကိၣ် ပၢ်ဒီးညၣ်ကိၣ်, ဘိတဆံဒ်ကံၣ်ဘၣ်, တၢ်, ဝါ, ညၣ်ဂီၤမ့ၢ်နၢၤနၢၤဒီးခုပၢ်နီၤ, ဝါ, ဒီပုၢ်ဒီးညၣ်ဂီၤမ့ၢ်နီၤ ညၣ်ဂီၤမ့ၢ်နၢၤနၢၤဒီးလံ, လီၤတံၢ်ကျး, ဒီပုၢ်ဒီဝဲၢ်, ဝါ, ဒီပုၢ်ဒီးန့ၢ်အီၣ်ညၣ်နီၤ ကွၢ်ဂ့ၤမး ဒီပုၢ်ဝဲၢ်, ညၣ်ကိၣ်ညၣ်ဂီၤမ့ၢ် ညၣ်ကမၤဂီၢ်ဒိၣ်နီၤ ဒီပုၢ်ဒီဝဲၢ်, ညၣ်ဂီၤမ့ၢ်ဒုးနၢၤနၢၤဒီးလံ ဒီပုၢ်ဒီဝဲၢ် ညၣ်ဂီၤမ့ၢ်, ညၣ်ဂီၤမ့ၢ်, ဝါ, လီၤတံၢ်ကျးခုပၢ်, လီၤတံၢ်ကျး, အီၣ်ကဒီးလံ တနံၤညါ, အီၣ်ကဒီးလံ ဒီပုၢ်ဝဲၢ်, ဘၣ်ကမီၤဒ်နီၤ, မ့ၢ်, အဝံဘၣ်တကိးဒီး ဒီပုၢ်ဝဲၢ်, ပက့ၤဘျးလီၤကွၢ်ပျးဝဲန့ၣ်ပှဲၤဘိပှဲၤဘိနီၤ, မ့ၢ်, ဃဲဘၣ်တကိးကၢ်နီၤ ဒီပုၢ်ဝဲၢ်, ဃဲအီၣ်ဘၣ်တကိးညၣ်, မ့ၢ်, ကဲ ဒီပုၢ်ဒီဝဲၢ်နီၤ ကဲဘျးလီၤညါလံနီၤ, တနံၤညါဒီး တနံၤညါနီၤ ဒီပုၢ်ဒီဝဲၢ်, ညၣ်ဂီၤမ့ၢ်, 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 ညၣ်ဂီၤမ့ၢ်ဒုးနၢၤနၢၤ ဒီပုၢ်ဒီဝဲၢ်, ညၣ်ကမၤဒ်စးလီၤ, ညၣ်ကိၣ်တဘိ, ညၣ်ဂီၤမ့ၢ်အါလၢညၣ်ဂီၤမ့ၢ်လၢတၢ်ဖီခိၣ်န့ၣ် ဒီပုၢ်ဝဲၢ်နီၤ, လၢနယူၤသီထံအီၤခုပၢ်, ညၣ်ဂီၤမ့ၢ်က့ၤအိၣ်ဖှိၣ်လၢတၢ်ဖီခိၣ်နီၤ ဒီပုၢ်ဝဲၢ်, လွံၢ်ဘိ, ဘိနီၤ ဒီပုၢ်ဝဲၢ် ဖးဒိၣ်နီၤ, မ့ၢ်, ကဲ ပကဃဲကွၢ်ကွၢ်ထံနီၤ ဒီပုၢ်ဝဲၢ်, ပဃဲမ့ၢ်လီၤ ဘၣ်တကိးဝဲပန့ၢ်ပှဲၤဘိပှဲၤဘိနီၤ, မ့ၢ်, ညၣ်ဂီၤမ့ၢ်တဘိဘိနီၤ, မ့ၢ်, မ့ၢ်, တကံလိတကံဘၣ် တၢ်တဘိနီၤ ဒီပုၢ်ဝဲၢ် ကွၢ်ဂ့ၤမးအံၤ, ဖးဒိၣ်ကံ, ဖးဘိ, ဖးဒိၣ်ခံဘိဒီး ညၣ်ကမၤဂီၢ်ဒိၣ်ခံဘိဘၣ်တချီဆံၣ်မုာ်မုာ်, ကွၢ်ဂ့ၤက့ၤမး ဒီပုၢ်ဒီဝဲၢ်, ကွၢ်ဂ့ၤမးဒီပုၢ်ဝဲၢ်, တၢ်တဝီဒီးပှၤတဝီဒီး, အီၣ်ဘၣ်မုာ်မုာ် ဝံၣ်ဝံၣ် ဒီပုၢ်ဒီဝဲၢ်, ဝံၣ်ဝံၣ်ဘဲဘဲလီၤ, အီၣ်လၢ လုၢ်အီၣ်တကဲဘၣ် နတဲဘၣ်ကန့ၣ်မး, ယလုၢ်အီၣ်န့ၣ် ယလုၢ်အီၣ်ကဲတပှၢ်လံ လီၤနီၢ်အီၣ်မ့ၢ်လဲၣ်လံ သးခုလီၤမး, ကဲ ဒီပုၢ်ဝဲၢ် ဃဲဆိပညၣ်ထံနီၤ, ကွၢ်ဘၣ်တကိးဒီးခဲကိးနီၤ, ပန့ၢ်အီၣ်ပှဲၤဘိလဲၣ် ပစၢ်, ကဲ ဒီပုၢ်ဒီဝဲၢ်နီၤ ခဲခါဒီးပဃဲပညၣ်ဝံၤလံနီၤ, တၢ်လီၢ်ဘၣ်စၢ်နီၤ ဒီပုၢ်ဝဲၢ်နီၤ, ဘၣ်စၢ်ဒီးတပူၤညါနီၤ, ဘၣ်စၢ်ဒီးညၣ်ဂီၤမ့ၢ်နၢၤနၢၤ ဒီပုၢ်ဝဲၢ်, ဒီပုၢ်ဝဲၢ် ပကွၢ်ကွၢ်လၢအဘၣ်ပှၤလၢပှဲၤဘိလဲၣ်နီၤ, မုၢ်ဂီၤပတန့ၢ်နၤဘၣ်ဘၣ်နီၤ, ဘၣ်ပှၤနီၤ ဒီပုၢ်ဝဲၢ်, ဘၣ်ပှၤဒီးတဘိ ခံဘိ သၢဘိ လွံၢ်ဘိ ယဲၢ်ဘိ ဃုဘိ နွံဘိ ဃိးဘိ ခွံဘိ 14 ဘိညါမးနီၤ ခုမးနီၤ, ဘၣ်ပှၤ 14 ဘိနီၤ, 14 ဘိ, ပှၤလၢဘၣ်စၢ်န့ၣ်နီၤ ဒီပုၢ်ဝဲၢ်, တဘိ ခံဘိ သၢဘိ လွံၢ်ဘိ ယဲၢ်ဘိ ဃုဘိ နွံဘိ ဃိးဘိ ခွံဘိ 10, 11 ဘိ 12 ဘိ 13 ဘိ 15, 16 ဘိညါမး, အါတကဲးမး, ပန့ၢ်ညါ 30 ညါမး ဒီပုၢ်ဝဲၢ်, တနံၤညါဖးလီၤတံၢ်ညါမး, တနံၤညါပကက့ၤတ့အီၤလၢဟံၣ်တကလီၤယၤ, က့ၤတ့အီၤလၢဟံၣ်ခီၣ်ထံးအီၤ ဒီပုၢ်ဝဲၢ်နီၤ, ကဲထးသီၣ်မးဒီး ထးသီၣ်ဆူၣ်ဘျီဒီး ကဲပမ့ၢ်တ့အီၤ နကသ့ၣ်ဒီးစံးတပံၤဘၣ်, ဘၣ်သ့ၣ်လၢဟံၣ်ဒီး ထးတသီၣ်ဘၣ်သ့, မ့ၢ်သီၣ်ဒီး ညါညါထီၣ်နၤခိၣ်ဒၢတကုာ်ညါဒီး ညါဖးဒိၣ်ခံဘိဒီးကွဲ, ဖးဒိၣ် ဖးဒိၣ်ခံဘိဒီးလံဒီး ခုမးနီၤ လီၤတံၢ်ဒီးလံဒီး သးက့ၤတံၢ်နီၤ, သးခုမး, လီၤတံၢ်ကျး, ကဲ ဒီပုၢ်ဝဲၢ် ပက့ၤတိလိာ်သးလၢဟံၣ်အီၤနီၤ, လီၤပက့ၤကွၢ်ဘၣ်တကိးကွၢ်, အဝဲဒၣ်ဘျီတ့အီၤဘၣ်တကိးနီၤ, တ့ဃာ်ဝံၤလိာ်သးကဲးနီၤ. ကဲ ဒီပုၢ်ဒီဝဲၢ်နီၤ ခဲဒုးပဟဲက့ၤထီၣ်တုၤလၢဟံၣ်လံနီၤ, အဝဲဒုးသ့ၣ်ဂၤကၠီသ့ၣ်ဂၤကၠီဝံၤလံ, ဘျီညၣ်ဖိတဘ့ၣ်သ့ၣ်ဂၤဝံၤလံနီၤ, တၢ်ကဘၣ်ပဲအံၣ်ခွံခါလီၤဒီပုၢ်ဝဲၢ်နီၤ, ညၣ်ဂီၤမဲဒုးတဂီၤညါဒုးဖးန့ၢ်မုာ်ခုမုာ်, တဘိခံဘိသၢဘိ, ဃုဘိနွံဘိဃိးဘိခွံဘိ, 10, 11ဘိ 12, 13, 14, 15, 16, 17ဘိမ့ၢ်နီၤခုမုာ်, အါမးညၣ်ကမၣ်မုာ်, လၢတဘိ 18ဘိနီၤ, 18ဘိနီၤ ညၣ်ဂီၤမဲဒီပုၢ်ဝဲၢ်, မ့မ့ၢ်လၢညၣ်ကမၣ်ဒုးစါနီၤ, ညၣ်ကမၣ်စါတၢ်ခီ, လွံၢ်ဘိ ယဲၢ်ဘိ ဃုဘိ နွံဘိ ဃိးဘိ ခွံဘိယဲၢ်နီၤ, ဖးန့ၢ်ကလီၤဒီပုၢ်ဝဲၢ်, ညၣ်ကမၣ်, ညၣ်လိၣ်သၢဘိ, ညၣ်လိၣ်သၢဘိ, ညၣ်ဂီၤမဲ 18ဘိ, ညၣ်ဂီၤမဲ 18ဘိ, ယသးပ့ၤနီၣ်ဒီးတၢ်ဒီး နညၣ်ကိၢ်ဘိအိၣ်ထီၣ်လၢကမၣ်ပူၤ, နတထၢန့ၢ်ယညၣ်ကိၢ်ဘိန့ၣ်ပၢ်, နညၣ်ကိၢ်အိၣ်ထီၣ်ကမၣ်ပူၤလီၤဒီး ယဖီန့ၢ်ဝံၤလၢယပာ်လီၤစှၤဂီၤထံးဘျီ ယသးပ့ၤနီၣ်ဒီးလံ, လဲၤလီၤထဲအီၤက့ၤခဲကိးမးယၤ အအိၣ်သ့ဒၣ်ဝဲမ့ၢ်လီၤမၢ်ဒၣ်ဝံၤ, ပာ်လ့လိာ်ပာ်ဟံးအီၤက့ၤဒၣ်ဝဲနီၤ, အကဲပှၤလဲၤလီၤဟုးပှၤမုၢ်ကီၢ်ကျါမး, အတဲမတဂၤညၣ်ကိၢ်ဘိလီၤ, တဲတၢ်လဲၤခဲကိးကဟံးအီၤက့ၤဒၣ်ဝဲ, ကဲ ဒီပုၢ်ဝဲၢ် ပကပဲဆိအံၣ်ခွံခါနီၤ, လီၤပတ့အီၤဘၣ်တကိးနီၤ, ခီကွၢ်ကွၢ်ပကတ့အီၤဒ်လဲၣ်နီၤ, ကဲ ဒီပုၢ်ဝဲၢ်နီၤ ခါပပဲဝံၤပညၣ်အံၣ်ခါဝံၤလံနီၤ, ညၣ်ဒုး နနၢလီၤဒီပုၢ်ဝဲၢ်နီၤ, ဝဲကဘံၣ်ဖးဒိၣ်တဘ့ၣ်ဒီပုၢ်ဝဲၢ်, တစၢ်ဘၣ်, ဘျီဒုးပကချီတနီၤယၤ, ပကချီတနီၤနီၤ ဒီပုၢ်ဝဲၢ် ပကချီသ့မိၢ်ဂ့ၤတိမး နီၢ်ခုမိၢ်ဝဲန့ၣ် ပာ်ယၤမိၢ်ဂ့ၤသးဝံၤလံနီၤ, ပှၤနီၢ်ခုမိၢ်ဝဲနီၢ်ခုပာ်ဒိၣ်မးသးဝဲဒၣ်လၢတၢ်ကနၢၤဃိဘၣ်ဒံးဧါ, ဘျီဒုးအကဲ အဝဲဒၣ်ပကချီထီၣ်ဆိလၢပညၣ်ဖိနီၤ ခုမိၢ်နီၤ, ထံကျါဒ်ပကဆၢတၢ်လီၤနီၤ ခုမိၢ်နီၤ, ဘၣ်နီၤ, မ့ၢ်ဒုး, ခဲကိးနဃ့ထီၣ်ဖဲလီၤလီၤသ့ၣ်တနီၤဒံး, မၤလီၤညၣ်နီၤ, ကွဲးဘိလဲၣ်နီၤ ညၣ်ဖးဒိၣ်နီၤ ဒီပုၢ်ဝဲၢ်, ညၣ်ဂီၤမဲဖးဒိၣ်, တဘိဘိဒုးကွၢ်ဂ့ၤ, ညၣ်ဂီၤမဲဖးဒိၣ်ယၤနပှၤညၣ်မုာ်စဲးမး, မ့ၢ်ဒုး ဘျီဒုးပကမၤဒ်အံၣ်ခါနီတကပၤ, နီၤ ခုမိၢ်နီၤ, တၢ်ခါကဲမိၢ်ဂ့ၤတိမး ဒီပုၢ်ဝဲၢ် ဘၣ်ကါန့ၣ်, မိၢ်ဂ့ၤတိ, မိၢ်ဂ့ၤတိယဲၢ်ဘိ, လဲၤဒီပုၢ်ဝဲၢ်ဒံးဒီဒိၣ်နီၤ, ဘိဝဲထံကဲးနီၤ ခုမိၢ်, ဘိဘိနီၤ ဒီပုၢ်ဝဲၢ်, ယဲၢ်ဘိဒုးလၢ ဖးန့ၢ်, ဖးန့ၢ်လီၤ, မိၢ်န့ၢ်, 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 တဲမိၢ်န့ၢ်, ဒီပုၢ်ဝဲၢ် တၢ်တခါဒုးပကတ့အီၤ, အဝဲဒၣ် လၢအကဲညၣ်အံၣ်ခါတခါနီၤ, ဘၣ်တၢ်တူၢ်တခါ, ပကဒီလီၤကွံာ်လီၤနီၤ ခုမိၢ်, ကဲ ဒီပုၢ်ဝဲၢ်နီၤ ပကဒီလီၤပညၣ်ဖိနီၤ, ညၣ်ကမၤကျါဒုးတဘိဘိဖးန့ၢ်လီၤ, ဒီးသၢကုလီၤနီၤ ခုမိၢ်, အနီၢ်ဒိၣ်မး, နီၢ်ဒိၣ်ပကမၤသၢကုလီၤနီၤ, နံၤညါဒုးပမၤညၣ်ကမၤဖးဒိၣ်လီၤ ဒီပုၢ်ဝဲၢ်, ညၣ်ကမၤဖးဒိၣ်ခံဘိ, နီၢ်ခုမိၢ်ဘၣ်ဆိၣ်ဆိၣ်ဝါဂ့ၤမးန့ၣ်ဒီး ညၣ်ကမၤဖးဒိၣ်ခံဘိဒီးလံ, နီၢ်ခုမိၢ်နီၤ, သးခုမးနီၤ ခုမိၢ်နီၤ, သးခုမး, ဃုအီၣ်ညၣ်မုာ်မးဒီပုၢ်ဝဲၢ်, ဃုအီၣ်ညၣ်မုာ်မးဒီပုၢ်ဝဲၢ်, ခံဝီ 30, 31ဘိနီၢ်ကီၢ်န့ၣ် ညၣ်ကိၢ်တဘိဒီပုၢ်ဝဲၢ် အိၣ်တီၢ်လၢကမၤပူၤန့ၣ်, ညၣ်ကိၢ်တဘိနီၢ်ခုမိၢ်တနီၣ်ဘၣ်ဘၣ်, တဲညၣ်ကိၢ်ယနီၣ်ဘၣ်ဒီးညၣ်ကိၢ်ဒီးလံ, နီၢ်ခုမိၢ်တနီၣ်ဘၣ်ဘၣ်, ဘျီကဲပုၢ်ဒ့ဂၤန့ၣ်တဲဘၣ်ယၤဒ်, တဲယၤ ညၣ်ကိၢ်ဘိမတဂၤတၢ်လီၤ ယတဲတၢ်လဲၣ်, လီၤယဖီၣ်လီၤယပာ်လီၤဖဲန့ၣ်လီၤ, ကနၣ်က့သ့ၣ် ဟဲက့ၤထီၣ်က့ၤကျဲဖဲန့ၣ်လီၤ ခဲကီး, လီၤဟံးအီၣ်က့ၤဝဲန့ၣ်, ယပာ်လီၤဖဲထံနံၤကလဲာ်လဲၣ်လီၤ, လီၤသ့ၣ်ကျါ ညၣ်လူၢ်သၢဘိ ညၣ်ကမၤဂီၢ်ဒိၣ်ခံဘိ ဘၣ်တကပၤမုာ်မုာ် ဒီပုၢ်ဝဲၢ်, တကပၤမုာ်နီၤလီၤ ပကဖီဒီးကဖံးသၣ်နီၤ ဒီပုၢ်ဝဲၢ်, ကဖံးသၣ်လၢဝံကတၢၢ်တခိၣ်န့ၣ်လီၤ, ဝဲန့ၣ်လီၤသ့ၣ်ကျါလီၤယၤ, အိၣ်ဖျၢၣ်ခံဖျၢၣ်လဲၣ်နီၤ ကပၤနီၤ, ဖျၢၣ်ခံဖျၢၣ်ကဲလံ မ့ၢ်တဆံၣ်ဘၣ်ဒီး ပကမၤဒီးကီၢ်ဆံၣ်သၣ်နီၤ, အလိၣ်ဆံၣ်ဝဲလဲၣ် မ့ၢ်အဝံၣ်လဲၣ်, မ့ၢ်ဝံၣ်, ညၣ်ဖိတကပၤ, မ့ၢ်တကဘံၣ်ဒီပုၢ်ဝဲၢ် တကဘံၣ်ဖိနီၤ, တကဘံၣ်ဖိဘၣ် တကဘံၣ်ဖးဒိၣ်ညါ, မ့ၢ် လီၤကဲ ညၣ်အံၣ်ခါန့ၣ် ပကမၤပှဲၤဘိလဲၣ် သၢဘိယဲၢ်ဘိ ညၣ်အံၣ်ခါပမၤယဲၢ်ဘိကဲလီၤ ခုမိၢ်, ကဲပကမၤအါထီၣ်ဒီးတဘိဒီးနီၤ တခါန့ၣ်, မ့ၢ် ညၣ်အံၣ်ခါကပကဒီလီၤကဲလီၤ ညၣ်အံၣ်ခါလီၤ ပကချီဃိအထံနီၤ ဒီပုၢ်ဝဲၢ်, ပကချီညၣ်ဂီၤမဲနီၤ ဒီပုၢ်ဝဲၢ်, မ့ၢ်ယၤခုဘၣ်, ချီဃိအထံမ့ၢ် ယၤ, ချီဃိအထံ, မ့ၢ် ညၣ်ဂီၤမဲချီအံၣ်ခါထံနီၤ ဝံၣ်မးဒီပုၢ်ဝဲၢ်, ဟဲအီၣ်ဘၣ်တကိးနီၤ, မ့ၢ် ခါခါဒုးဃုအီၣ်ဘၣ်ဒီပုၢ်ဝဲၢ်, ဃုအီၣ်ဘၣ်, သးဟဲအီၣ်ဘၣ်တကိးသ့နီၤ, မ့မ့ၢ်လၢ န့ၢ်အါယဘၣ်နီၤ, ဖဲတအီၣ်ဂီၢ်တအီၣ်ဂီၢ်ဒုးန့ၣ် နီၤ, န့ၣ်, တအီၣ်ဂီၢ်တအီၣ်ဂီၢ်န့ၣ်, အီၣ်ကိးမုၢ်နံၤဒဲး ဒီပုၢ်ဝဲၢ် ဘၣ်ဆိၣ်ဂ့ၤကိးမုၢ်နံၤဒဲးလီၤ, ကိးမုၢ်နံၤလီၤ, မ့ၢ်ပၢ်န့ၣ်, ပဒီပုၢ်ဝဲၢ်ဒုးဟ့ၣ်ဂံၢ်ဘါပှၤမး, ပဒီပုၢ်ဝဲၢ်အိၣ်ယံၤအိၣ်ဘူးဟ့ၣ်ဂံၢ်ဘါပှၤလီၤဒီး ပဃုအီၣ်တၢ်မုာ်မး မုာ်မး, ဃုအီၣ်ဒီးန့ၢ်အီၣ်ယဲနီၤ, မ့ၢ် လၢဒီပုၢ်ဝဲၢ်ဟ့ၣ်ဂံၢ်ဘါပှၤလီၤ ဒီပုၢ်ဝဲၢ်, သးခုဒိၣ်မးဒီးစံးဘျုးအီၤဒီပုၢ်ဝဲၢ်ကိးဂၤဒဲးနီၤ မ့ၢ်, ဒီပုၢ်ဝဲၢ် တၢ်လီၢ်ဒီးပကချီဃိအီၤနီၤ, ညၣ်ဂီၤမဲနီၤ ဒီပုၢ်ဝဲၢ် ညၣ်ဂီၤမဲပကချီဃိအီၤ နၢနၢအံၤလီၤမုၢ်ခုဘၣ်, အံၤခါဒီးတနံၤညါဒီးအါလၢဒံၣ်လီၤ ဒီပုၢ်ဝဲၢ် ဒံၣ်လဲၤလဲၤဒီးတနံၤညါ, ဒံၣ်ဖးန့ၣ်, ဝဲဝံၣ်သိဝံၣ်ဘဲးနီၤ, ဝံၣ်ဘဲးခုမုၢ်, နီၤဒီးနကၠွဲ, မ့ၢ် ခိးကၠိဖိနီၤ ဒီပုၢ်ဝဲၢ် တုၤလၢပညၣ်ဖိမ့ၢ်ကလၤထီၣ်မးနီၤ, ခါခါပကဆူလီၤဆိပမိၢ်ဂ့ၤသၣ်နီၤ ခုမိၢ်နီၤ, ဆူလီၤမိၢ်ဂ့ၤသၣ်လီၤနီၤ, ဆူလီၤဟီခုပၢ်, မိၢ်ဂ့ၤသၣ်ဒ်နနၢလီၤ ခုမိၢ်မၤဝဲဒုး ဒီပုၢ်ဝဲၢ်, တဂၤဘၣ်, မိၢ်ဂ့ၤသၣ်လၢဖီကသူလၢနနၢက့ၤဒီးခုပၢ်, မိၢ်ဂ့ၤသၣ်ဖီကသူသ့ၣ်နနၢက့ၤလီၤ, မ့မ့ၢ်လၢညါအံၤခါကျါဒုးမၤလီၤ မိၢ်ဂ့ၤသူဖျၢၣ်ခံဖျၢၣ်ကဲလီၤ ခုမိၢ်, ကဲခုပၢ်, တၢ်ဃုထံမး, သွဲၣ်လီၤယၤန့ၣ်ကဲလီၤ, မၤလၢမိၢ်ဂ့ၤသၣ်နကိးလိၣ်ဒဲးဘီဒုး, ကၠီဒါအံၤဒုး သ့ၣ်ညါလီၤယၤ, မံတချုးဘၣ်, နီၤ, အမံၤဒီးကစၢ်န့ၣ် တၢ်အၢၣ်ညါတနံၤယဲနီၤ, ပှၤတနံၤညါတၢ်အၢၣ်ဒီးန့ၣ်ဒီး ဝဲယူၤထံတၢ်ချံတပှၢ်လီၤ, နာ်က့ဒုးမ့မ့ၢ်လၢနအိၣ်လၢဟံၣ်ဒုးတၢ်ကိၢ်လိာ်လီၤ, ဝဲမ့မ့ၢ်လၢနဟးလံအဒ့ၣ်ဒ်လီၤတံၢ်ကျါ, တံၢ်ကျါ, ကမိၢ်ဒ့ၣ်ထီၣ်ကလီကဟးထီၣ် မုၢ်ဟါလီၤနီၤ ခုပၢ်နီၤ, ကဲပကဆူလီၤပမိၢ်ဂ့ၤသၣ်လီၤနီၤ ခုမိၢ်မၤဒၣ်ဒီးပသၢပသၢဝါလၢပှဲၤလံနီၤ, လၢပှဲၤလံ, နမူနၢဆၢ ဝံၣ်ဝံၣ်ဘဲဘဲဒီးလံဒီး ဝံၣ်နီၤ ခုမိၢ်နီၤ, ကွၢ်နီၤ ခုမိၢ်မၤလီၤန့ၣ်လဲၣ်, အကဲလၢတၢ်သူထံဂီၢ်န့ၣ် ဟဲယဲလီၤဒီးဝဲ, ဖျၢၣ် 20 ဘျဲၣ် ဝံၣ်မး ဟဲမးဝံၣ်နီၤ, တၢ်သူထံတကပၤဒုးဒီးကဖံသၣ်ဒုးဖးန့ၣ်ကမိၢ်, ကဲဒီပုၢ်ဝဲၢ်နီၤ ဆူဘျဲၣ်ဆိနီၤ, ဝံၤဘျီမးတုၤလၢပညၣ်ဖိမ့ၢ်မံလီၤဒီးပကကၠီလီၤဘျီ ပကဒိးဟီတၢ်သူထံဝံၤမး ပကဘှါလီၤအါညၣ်နီၤ ခုမိၢ်နီၤ, ကဲဒီပုၢ်ဝဲၢ်နီၤ ခါခါအံၤဒုး ပညၣ်ဖိဒုးမံလံနီၤ ခုမိၢ်နီၤ, ပကကၠီလီၤလီၤနီၤ ညၣ်ဖိ ညၣ်ဂီၤမဲာ်ချီဒီးဒီပုၢ်ဝဲၢ်, ဖးဒိၣ်နီၤ, မ့မ့ၢ်လၢစးထံစဲးထံအါကလဲာ်နီၤ ခုမိၢ်နီၤ, ဒီပုၢ်ဝဲၢ် ပကကၠီလီၤလီၤနီၤ, ဝံၣ်ဝံၤလီၤယၤ ခုမိၢ်, ဝံၣ်ဝံၣ်ဘဲဘဲ, ဝံၤလီၤတ့ၢ်ကျးနီၤ, ခါခါဒုးပကဒိးဟီက့ၤလၢပ ညၣ်အံၣ်ခါဆိနီၤ ခုမိၢ်, ပကဒိးဆိပညၣ်အံၣ်ခါနီၤ ဒီပုၢ်ဝဲၢ်, ညၣ်အံၣ်ခါဒီးကမၤတထံတနီၤလီၤနီၤ, တၢ်သီၣ်ထီၣ်ပြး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 ဒ် ယဆိကမိၣ်လၢမတၤဒုးလဲၤဒီးဖၢမၤဆၢဖုး, ညၣ်အံၣ်ခါဘျီဒီးပကဖၢလီၤညၣ်မိၢ်ပှၢ်လီၤနီၤ ခုမိၢ်နီၤ, အဘၣ်တကိးနီၤ ဒီပုၢ်ဝဲၢ်, ညၣ်ဂီၤမဲာ်အံၣ်ခါဒီး ဆိကမိၣ်ဒီးကဝံၤကဲ မ့မ့ၢ်လၢပကိးဝဲ ညၣ်မတ့ညၣ်ထီဖိကျါန့ၣ် အံၣ်ခါဝံၤရၤဒီး, အမ့ၢ်ညၣ်ထီဖိဒီးတအီၣ်ဘၣ်နီၤခီဘၣ်, မ့မ့ၢ်လၢညၣ်မတ့အံၣ်ခါဒီးအီၣ်ဘၣ်ဒံးပာ်မးမးနီၤ ဆ့ခါ, ပာ်ဃုအီၣ်ယၤ, မ့မ့ၢ်ခါခါဒီးဘၣ်ဃုအီၣ်က့ၤလၢပာ်နီၤ, ဃုအီၣ်မ့ၢ်န့ၣ်ဘၣ်ဟဲက့ၤပာ်မး, ပာ်သးပှၢ်န့ၣ် ညၣ်ဂီၤမဲာ်ဒီးနနၢမုၢ်ကမိၢ်တၢ်အိၣ်ဖှိၣ်ထံလီၤ, နီၢ်ကီၢ်တၢ်အိၣ်ဖှိၣ်ထံယဲန့ၣ် မိၢ်ပှၢ်ဖဲစးကိာ်ဘိသ့ၣ်ဝံၤလီၤ, မိၢ်ပှၢ်သ့ၣ်ဝံၤ, မ့ၢ်လၢဖီသိဖီချါအီၤ, အါထီၣ်တစဲးနီၤ, ဝံၤဝံၤလီၤ လိၣ်ဘၣ်ဒီပုၢ်ဝဲၢ်, ပကဖၢလီၤ ညၣ်အံၣ်ခါလီၤနီၤ ဒီပုၢ်ဝဲၢ်နီၤ, ညၣ်အံၣ်ခါဒီးဒ်လဲၣ်လဲၣ်, ဒ်နၢနၢဒီပုၢ်ဝဲၢ်, ပှၤတၢ်နံၤညါဒ်ဖးန့ၣ်လီၤ ယဆိကမိၣ်ဒီးအကခါန့ၢ်နၤဖးဒိၣ်ညါ, မ့ၢ်ဝံၤန့ၣ် okay လီၤ, တနံၤညါပကခွဲးသွံအီၤဒီးဘိးဘၣ်သၣ်နီၤ ဆိကမိၣ်နီၤ, ဘိးဘၣ်သၣ်ပှဲၤကလးမးညါဒီပုၢ်ဝဲၢ်, ဖးဒိၣ်နီၤ, သးဖးဒိၣ်ကံ, ကဲ ဒီပုၢ်ဝဲၢ် ပကသွဲလီၤဒီးတၢ်နၢမူတစဲးဖိနီၤ, တၢ်အိၣ်ဖှိၣ်ထံဒီး ပကမၤအီၣ်လၢဝံၣ်ကတၢၢ်ဒီးကဲလီၤ ဒီပုၢ်ဝဲၢ်တနံၤညါ, ညၣ်ဖိအံၣ်ခါမး, ညၣ်ဂီၤမဲာ်အံၣ်ခါတၢ်မိၢ်ပှၢ်နၢနၢ, အံၤနမ့ၢ်ယဲၢ်ဘျဲၣ်သ့ၣ်ဝံၤက့ၤနီၤ ခုမိၢ်, ဝံၤဒီး ယဲၢ်ဘျဲၣ်အမိၢ်ပှၢ်န့ၣ် သွဲဝါပသွဲဝါဘၣ်ခုဘၣ်, ဘၣ်နီၤ, မနီၢ်ဖိယဲ, မနီၢ်ဖိလံလံ, မခိၣ်လၢနီၢ်ဖိဖးဆံလၢပှဲၤလီၤ, မၤလၢဝံၣ်ကတၢၢ်, ဘၣ်မၤလၢကလါထီၣ်ဧါ, ဖၢလီၤန့ၣ်လံ, တၢ်တၢ်မံန့ၣ်ဘၣ်ကျါ, မ့ၢ် အဘၣ်တကိးနီၤ ဒီပုၢ်ဝဲၢ်, ညီညီဖိဝံၣ်ဝံၣ်ဖိလီၤနီၤ ခုမိၢ်နီၤ, မ့ၢ်ညီဖိလၢဝံၣ်ကတၢၢ် ဒီပုၢ်ဝဲၢ်, ဘၣ်တကိးဒီးနီၤ, မ့ၢ်အဘၣ်တကိးဒီးညၣ်အံၣ်ခါဒီးဟီဒီး ညၣ်ဂီၤမဲာ်အံၣ်ခါထံဒုးကခါဆၢခါဆၢ, အလီၤတံၢ်လီၤ ခုမိၢ်, ကမၤလီၤဒီးမိၢ်ပှၢ်ဖျၢၣ်နီၤ, မ့ၢ် ညီညီလီၤဝဲ ဒီပုၢ်ဝဲၢ်, ဝံၣ်ဝံၣ်လီၤနီၤ, မ့ၢ်အဘၣ်တကိးဒီးတနံၤညါ အဝဲဒၣ်လၢညၣ်အံၣ်ခါဒီးလံ, ညၣ်အံၣ်ခါက့ၤ ညၣ်ချီတိက့ၤဘျီဒီးညၣ်ကသူက့ၤနီၤ, မ့ၢ်ညၣ်ဖိကိးမံၤဒဲးလီၤ ဒီပုၢ်ဝဲၢ်, မ့ၢ်ဒီးဘိးဘၣ်သၣ်ခၢၣ်သူယၤန့ၣ်နီၤ, မ့ၢ်ဝံၣ်လီၤတံၢ်လီၤယၤ, လီၤတံၢ်ကျး, ဝံၣ်ကိးမီၢ်ဒီပုၢ်ဝဲၢ်, ဝံၣ်ကိးမီၢ်နီၤ ခုမိၢ်နီၤ, မ့ၢ်မိၢ်ဂ့ၤသၣ်ဒုးဖျၢၣ်ခံဖျၢၣ်ကဲလီၤကါ, ဘၣ်ခုဘၣ်, မ့ၢ် ဝဲဒုးဝံၣ်ဝံၣ်ဒီးလံ, တနံၤဂီၢ်တနံၤဂီၢ်ဒီပုၢ်ဝဲၢ်, ဝံၣ်မးမးလီၤနီၤ, ဝံၣ်မးမး, ဖၢလီၤဖးနဆံဆိတစဲးနီၤ, ပကဖၢလီၤဒီးလၢခဲကိာ်တစဲးဖိနီၤ, ချီညၣ်ဂီၤမဲာ်အံၣ်ခါနီၤ ပာ်ဒီးမူကွၢ်ဒီပုၢ်ဝဲၢ် ဝံၣ်ဝံၣ်လီၤ, ဝံၣ်ဝံၣ်ဒီပုၢ်ဝဲၢ်, ဘၣ်တကိးဒီးနီၤ, ကဲ ဆၢကတီၢ်ခါခါဒီး ပကဘှါလီၤဆိပညၣ်ဖိဒ်နီၤ ဒီပုၢ်ဝဲၢ်, ပဘှါလီၤဝံၣ်မး ပတ့အီၣ်မိၢ်ဂ့ၤတိၢ်ဘၣ်တကိးဒီး, လီၤပကဆူလီၤကဒါက့ၤ မိၢ်ဂ့ၤသၣ်ဝဲခါနီၤ ခုမိၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒီးတအဲၣ်လီၤဘၣ်ညၣ်ဒံးဘၣ်နီၤ, ပကဆူလီၤဆိလၢမိၢ်ဂ့ၤသၣ်လၢတၢ်သူထံဂီၢ်နီၤ ခုမိၢ်နီၤ, မိၢ်ဂ့ၤသၣ်ဒ်ပကမၤလၢနနၢလီၤ ဒီပုၢ်ဝဲၢ်, ဟဲဟဲလီၤတနံၤညါ, ဝံၣ်ဝံၣ်ဟဲဟဲလီၤနီၤ ခုမိၢ်နီၤ, ဝံၣ်လၢဟဲ ပညၣ်ဂီၤမဲာ်အံၣ်ခါထံဒီး ပကမံဟီဒီးလံ ဒီပုၢ်ဝဲၢ်, ကလါချ့မးမ့ၢ်အိၣ်ကဲဒိၣ်ယၤနီၤ ခုမိၢ်နီၤ, ဖၢလၢအံသၣ်တၢ်ဖိကဲကဲနီၤ ခုမိၢ်နီၤ, ညၣ်ဂီၤမဲာ်အံၣ်ခါထံနီၤ ဒီပုၢ်ဝဲၢ်, မ့ၢ်ကိးဒုးအီၣ်ပၢလီၤန့ၣ်နီၤ ခုပာ်ဒီးရိဒံစဲးဖိလံ ခုပာ်, ဖၢလီၤဝံၤလံအီၤ, မ့ၢ် okay နီၤ, မ့ၢ်ကမၤအံသၣ်ကဲက့ၤလီၤနီၤ, ဝံၤလီၤဒီပုၢ်ဝဲၢ်, ညါအံၤခါထံ, ပဘၣ်တကိးဒီးဟီတခီညါနီၤ ဃုမိၢ်နီၤ, မ့ၢ် ဘၣ်ကန့ၣ် ဘၣ် မၤဒီးကယီကဲးပ့နီၤ, မ့ၢ် ကဲလီၤ ဘၣ်လီၤ, ဝံၤဝံၤလီၤ နမုၢ်နၢၤဆၢထီၣ်လံ, ဒီပုၢ်ဝဲၢ်, ညါအံၤခါထံဒီး, ညါပမ့ၢ်အံၤခါထံ အီၣ်ဘၣ်တကိးဒီးနီၤ, ကၠိဖိဝံၤမး ပကဖိပျးနီၤ, မ့ၢ် အဝဲနထံဒိၣ်ဒံး, ဆၢကတီၢ်ခါပထံလီၤမုၢ်ကသး, လၢပတိၢ် မုၢ်ကသးဟဲဟဲဂီၢ်လီၤနီၤ, မ့ၢ် မၤလီၤဟဲဟဲလီၤ, ဟဲဟဲဝံၤဝံၤမးနီၤ ဃုမိၢ်နီၤ, မ့ၢ် ကဲ ဒီပုၢ်ဝဲၢ်နီၤ, အဝဲဒၣ်ပကဆူလီၤဆိမုၢ်ကသးဒ်နီၤ, ပကမၤလီၤဆိတၢ်နမုၢ်နသးလီၤ ပကဆူလီၤဝံၤမး ပတ့ဘၣ်တကိးနီၤ, မ့ၢ် ကဲ ဒီပုၢ်ဝဲၢ်နီၤ တခါအံၤဒီး ပဆူလီၤပမုၢ်ကသးဘျဲၣ်လံနီၤ ဃုမိၢ်နီၤ, ခါထံဒုးဒီပုၢ်ဝဲၢ် ကွၢ်ကွၢ်လံ အဒ်လဲၣ်လဲၣ်နီၤ အညါကျါဒ်နီၤ ဃုမိၢ်နီၤ, မ့ၢ်လံဒီပုၢ်ဝဲၢ် ဝံၤဝံၤလီၤဝဲဒ်, ဒ်လဲၣ်လဲၣ်တနံၤညါနီၤ ဃုမိၢ်နီၤ ဖးန့ၣ်လီၤမ့ၢ်ယၤ, ဖးန့ၣ်, ကဲ ဒီပုၢ်ဝဲၢ် နမုၢ်နၢၤဆၢ ဒီပုၢ်ဝဲၢ် အဝဲဒီးအညါဒၣ်သံးနီတစဲးဖိဒ်နီၤ, မ့ၢ်ကဝံၤဃါဃဲၤ အမူဒံးဒီးဒီပုၢ်ဝဲၢ်, ဒ်နၢၤနၢၤ, ဝံၤသဝံၤဘဲးတနံၤညါဒီပုၢ်ဝဲၢ်နီၤ, ဃုမိၢ်, ဝဲဒၣ်, ဝံၤတပှၢ်လီၤဒီပုၢ်ဝဲၢ်, ဝံၤလီၤတ့ကျးဃုမိၢ်, ပတီလီၤလီၤနီၤ, ပညါဖိဒီးပတအဲၣ်လီၤဘၣ်ဒံးဘၣ်ဒီပုၢ်ဝဲၢ် ပကဒိးအီၣ်ဆိလၢပတၢ်တူၢ်ဃီနီၤ ဃုမိၢ်နီၤ, ပကဒိးအီၣ်ပတၢ်တူၢ်လီၤဒီပုၢ်ဝဲၢ်, တၢ်တူၢ်ဒီးပကဒိးအီၣ်တထံဒီးနိပျၢ်ဃီလီၤနီၤ, ကဲပဒီး, ကၠီနၢမူထီၣ်မုၢ်ကသးဘၣ်နီၤ ဃုမိၢ်, ပကဖၢလီၤညါဖိလီၤနီၤ, ညါဖိနၢၤနၢၤဒီပုၢ်ဝဲၢ်, ပကမၤတထံဒီးနိဒီးသိဒီးကျါလီၤနီၤ ဃုမိၢ်နီၤ, ဝံၤဝံၤလီၤယၤပျဲတဲ, ဝံၤဝံၤ, ဒိတၢ်ဂ့ၤဘျီတုၤလီၤဝံၤလီၤဒီပုၢ်ဝဲၢ်ဧၢ, လီၤမ့ၢ်တၢ်တခါန့ၣ် ဒ်ယတဲတၢ်နီတမံၤဘၣ် အကဲတၢ်မ့ၢ်တၢ်တီလီၤမး, ဒီပုၢ်ဝဲၢ် ပကဘိးထီၣ်တထံကဲးနီၤ, ကဲကီးထံကနၢၤဃိမးနီၤ, ထံကနၢၤဃိ ပကဘိးထီၣ်ဆိတထံတကဲးဖိ, ဘျီပကဘိးထီၣ်တသိလီၤနီၤ ဃုမိၢ်နီၤ, ဒီပုၢ်ဝဲၢ်, သိမၤလၢကၠီလီၤနီၤ, ဝံၤဝံၤလီၤယၤပျဲတဲ, ဝံၤဝံၤ, မၤလီၤတၢ်နမူနသးလီၤနီၤ, အီၣ်ဘၣ်တကိးနီၤဒီပုၢ်ဝဲၢ်, ညါလူ, ညါလူဒီးညါကမၤလီၤတနံၤညါ, မူဂ့ၤသူမူဂ့ၤသး, သးလီၤလံ, ကၠီနၢမူဘၣ်ဒီပုၢ်ဝဲၢ်တနံၤညါဒီး နာ်က့အဝံၤလီၤနီၤ, နဘၣ်ဃ့အီၤမးတၢ်ကျါ, ဝံၤလီၤတ့, ကဖၢလီၤဒီးကဖံးသး, ဝံၤဝံၤလီၤဝဲ, အီၣ်ဘၣ်တကိးဒီပုၢ်ဝဲၢ် အိၣ်ယံၤအိၣ်ဘူးကိးဂၤဒဲးနီၤ, ဖၢလီၤအံသၣ်တဖီဆၢလီၤနီၤ, ပှၤခုမိၢ်ညါအံၤခါတပၢၢ်ဒီး, လီၤတ့ကျး, ဝံၤကယုၢ်န့ၣ်ဒီး, မ့ၢ်ဒီး, ပှၤဝံၤဖးန့ၣ်လီၤဒီပုၢ်ဝဲၢ်, ဟဲကီးဝဲကၠီမ့ၢ်ဟဲက့ၤအီၣ်ဘၣ်ညါအံၤခါတယၤဒီး, ဝံၤဝံၤဝဲန့ၣ်, မ့ၢ်, နီၢ်ခုမိၢ်နီၤ, မ့ၢ်, မၤလီၤဒီးကယီလီၤနီၤ ဒီပုၢ်ဝဲၢ်နီၤ, ဝံၤတပှၢ်လီၤအံၤ, တၢ်သူတကပၢၤနာ်က့ၤသ့ၣ်, လီၤကရဲချ့မးညါကျဲ, လီၤကရဲချ့ဒီး, လီၤဂၤညါကိၢ်ဘၣ်, လီၤဂၤညါကိၢ်ဘၣ်ဒီး, လံသိဆၢန့ၣ်လီၤဒီးလံ ဒီပုၢ်ဝဲၢ် အီၣ်ဝံၤအီဆၢဘၣ်တကိးဒီးနီၤ, အီၣ်ဝံၤအီဆၢဘၣ်တကိးဒီး ဒီပုၢ်ဝဲၢ်, ပကဖၢလီၤဖးဆံဆိတကဲးနီၤ, ပကဖၢဆိတကဲးဖိ ကဖၢဒီးတၢ်လီၢ်ခံတကဲးဖိယၤန့ၣ်မး, လၢအဝဲမ့ၢ်မံၤဟီဘျီ တၢ်သူအီၤလီၤနီၤ ဖးဆံ, တၢ်သူအီၤလီၤ, ပကဖၢလီၤဆိတကဲးဖိနီၤ, ပကဟ့ၣ်ကလၤနီတစဲးဖိမး, ဘျီကအဲၣ်လီၤဆိပညၣ်ဖိဒ်ဒီပုၢ်ဝဲၢ်နီၤ, မ့ၢ်ပတအီၣ်ဘၣ်တကိးဒီးနီၤ, ကဲ ဒီပုၢ်ဝဲၢ်နီၤ ခဲအံၤဒီးပညၣ်ဖိဒီးကလၤဟီဘၣ်ကီးလံနီၤ, အဝဲဒၣ်မံၤလံ ညါဒုး, ညၣ်ဖိကသူနီၤ, ဝံၤဝံၤလီၤဒီပုၢ်ဝဲၢ်, ဖၢဒီးဖံသးတနံၤညါဒီး, ဖၢလီၤဒီးဖံသးလီၤနီၤ, နမူနၢဆၢန့ၣ်, လီၤတ့လံအံသၣ်တဆၢဘၣ်ဒံးဘၣ်, ဘၣ်ဖၢအါထီၣ်အံသၣ်, ဖံခိၣ်ဝံၤကတၢၢ်နီၤ, ဝံၤကတၢၢ် ဝံၤလီၤကတၢၢ်လီၤ, တနံၤညါဒီး ပကမၤအီၣ်လၢညါအံၤခါထံမးဒီပုၢ်ဝဲၢ်, ညါအံၤခါထံဒီးဝံၤမးဒီပုၢ်ဝဲၢ်, လီၤဒုးဒီး ညၣ်ဖိချီတိဝံၤမးနီၤ, ဝံၤလဲၤလဲၤလီၤမ့ၢ်ယၤ, ဝံၤလဲၤလဲၤ, ဝံၤဘၣ်ဒီးဃုတဘၣ်ဘၣ်ဒီပုၢ်ဝဲၢ်, ချီဒီးဘိးဘၣ်သး, ခဲသွံထီၣ်တၢ်တၢ်လဲၣ်, မ့ၢ် ညၣ်လူလၢ ဖံသးလီၤဒီးနမူဒိၣ်မး, မ့ၢ်မိၢ်ဖးဒိၣ် ညၣ်လူညၣ်ကမၤ, ဂီၢ်ဒိၣ်လဲၤလဲၤ ဂီၢ်ဒိၣ်လဲၤလဲၤလီၤ တနံၤညါဒီပုၢ်ဝဲၢ်နီၤ, ဝဲဒီးညၣ်နၢၤနၢၤ, ဝံၤဝံၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်ကိးဂၤဒဲးနီၤ, ဆၢကတီၢ်ခါခါဒီးပကကျဲလီၤ ပမိၢ်ဂ့ၤတိၢ်လီၤနီၤ, မိၢ်ဂ့ၤတိၢ်ဒီးထံတၢ်တလိၣ်လီၤနီၤ, ညၣ်ဖိပဖျီထီၣ်လီၤန့ၣ်လီၤ, ဘျီဒ်အံၤဒီပုၢ်ဝဲၢ် မိၢ်ဂ့ၤသးဒီးခုမိၢ် ဒၣ်ဒီးအီၣ်ကဘူးဒံးဧါ, အီၣ်ဘူးအဲၣ်ဘၣ်, ပှၤမိၢ်သးလိၣ်န့ၣ်, တိလီၤလီၤ မိၢ်ဂ့ၤသးလိၣ်ဒီးပှၤဟဲဖးန့ၢ်ဒီးဒၣ်, အဟဲဖးန့ၢ်သ့ၣ်အဟဲလၢအဝံၣ်ကၢ်မး, တမ့ၢ်လီၤခုမိၢ်, ကျဲလီၤမိၢ်သး ညၣ်ဖိဒီးနၢၤနၢၤလီၤဒီပုၢ်ဝဲၢ်, ညၣ်ဖိ, အဲၣ်န့ၣ်ထဲညၣ်လီၤဒီပုၢ်ဝဲၢ်, န့ၣ်ညၣ်လဲၤလဲၤလီၤ, မ့ၢ် ယဲၢ်ဘိးမးဃုဘိလဲၣ်, ယဲၢ်ဘိး, ဃုဘိ, ဃုဘိနီၤ, ညၣ်ကျးနီၢ်ဒိၣ်ယဲၢ်ဒီးဒီပုၢ်ဝဲၢ်, ညၣ်နၢၤနၢၤဒီပုၢ်ဝဲၢ်, ညၣ်ဖိဒီးဝံၣ်မးနသ့လီၤယၤဒီပုၢ်ဝဲၢ်, အီၣ်ဘၣ်ညၣ်သ့သ့လီၤဝဲ, နီၢ်ဟုမးနီၤ. မ့ၢ် ဝံၣ်သိဆၢနၢမူကဒီးလံဒီး မ့ၢ်ဝံၣ်သိဆၢနၢမူလီၤ ဒီပုၢ်ဝဲၢ် ဝံၣ်တပှၢ်တၢၢ်လီၤ. ဝဲနဃု ထံအါကလၢာ် ထံအါကလၢာ်ဖဲလဲၣ်. ညၣ်ဖိမးတဘျဲးဒံး, ညၣ်ဖိမ့ၢ်မးဘျဲးဒံး တၢ်နဘၣ်လိၣ်တဲလၢၤဘၣ်, အထံအိၣ်နီတစဲးလၢၤဘၣ်. လီၤအီၣ်က့ၤမးဒီပုၢ်ဝဲၢ် လီၤအီၣ်လီၤ. ညၣ်ဖိဒီးပကမၤဘျဲးအီၤကဲမး, ပတချုးဘျဲးလၢဆၢကတီၢ်ဘၣ်. မ့ၢ် ထံအိၣ်လၢၤဘၣ်အံၤ နမ့ၢ်မၤဘျဲးအီၤဘျီ, ညၣ်ဖိသံအါဒီး ဝံၣ်ဝံၣ်လီၤနီၤ. ဝံၣ်ဝံၣ်လီၤ. ဖံသၣ်နၢမူထီၣ်လံ. နၢမူထီၣ်လံ, ကဲပကဖၢလီၤ အံသၣ်တဖီၣ်ဆၢကဲနီၤ. မ့ၢ် အကဲမ့ၢ်ကတိၢ်တိၢ်နကယုၢ်န့ၢ်ယၤမံၤဒ်လဲၣ်. ယယုၢ်မံၤတဘၣ်ခုဘၣ်. ယုၢ်ဘၣ်ယၤ. ဒီပုၢ်ဝဲၢ် ပလီၤအံသၣ်လံ. ယုၢ်မံၤတဘၣ်တဲ. နမူတိၢ်တိၢ်ဒီး အီၣ်ဘၣ်က့ၤလၢာ်ဒံးအခုဘၣ်ဧၢ, လၢလီၤခီစူၤလိာ်ဖးဒိၣ်ဘ့ၣ်ညါ. ယတဘၣ်ယဲဘၣ်, အီၣ်တလၢာ်ဘၣ်တပၢ်ဂ့ၤအီၣ်က့ၤ. ဆိကမိၣ်ဒီး အီၣ်လၢာ်ယဲဒၣ် ယကွၢ်ဒံးတၢ်ဝံၣ်တမီၢ်မီၢ်ဒီး မ့ၢ်ကတိၢ်တိၢ်န့ၣ် နဘၣ်ယုၢ်န့ၢ်မံၤန့ၣ်, ညၣ်ဂီၤမ့ၢ်တိၢ်ဝံၣ်သိဆၢဘဲနမူနဃံနဃိး, န့ၣ်န့ၣ်လီၤ. မ့ၢ်လၢ ညၣ်လိညၣ်ကမၤတကပၤဘၣ်ယုၢ်န့ၣ်, ကဖံသၣ်ညၣ်လိနအီၣ်သးကယုၢ်မး. မ့ၢ်လၢညၣ်အံၣ်ခါတကပၤဒီးနအီၣ်ဘျီ နဘၣ်ယုၢ်န့ၢ်ကယၤဖျၢၣ်ယဲ, ဒီးယုၢ်န့ၢ်ပှၤနီတဖျၢၣ်လၢၤဘျီ, အီၣ်ဘျီခါဆၢ, လၢတ့ကျါ အီၣ်ဘျီခါဆၢ တၢ်ခါဆၢဝဲဒီး ညၣ်အံၣ်ခါ ဒီပုၢ်ဝဲၢ်နီၤ, ညၣ်ဖိတိၢ်, နၢၤနၢၤနီၤ, ညၣ်ဖိနၢၤနၢၤ မ့ၢ်သၣ်နၢၤနၢၤလီၤ ဒီပုၢ်ဝဲၢ်. ဖးန့ၢ်ဃုမး, လီၤတ့ကျါ, တၢ်တူၢ်ထံမံလၢဃုမး, ကဲကၠိဒီးနီၤ, ကဲ ဒီပုၢ်ဝဲၢ် ပကဃ့ဒီးနီၤ ကၠိဖိလီၤ ပကကၠီလီၤလီၤ ပကဒိးက့ၤလၢပဘၣ်တၢ်ဘျီ ပအီၣ်ဘၣ်ကိးမံၤဟါနီၤ, နမူနီၤဆၢဝံၣ်ဝံၣ်လီၤနီၤ. ကဲ ဒီပုၢ်ဝဲၢ်နီၤ တခါဒီးပတၢ်တူၢ်ထံမံလံနီၤ ပညါဒီး, ဘၣ်ဂီၢ်လံ ကဖံသၣ်ကျဲကျီလံ ဒီပုၢ်ဝဲၢ်ပှၤ, ကဖံသၣ်ကျဲကျီဒီး ကယၢဃုာ်အီၣ်ဆံးဘၣ်, ဖံသၣ်ဒီးညၣ်လူတဖးန့ၢ်လီၤနီၤ ဃုမးနီၤ, ကၠီလီၤလီၤ ဒီပုၢ်ဝဲၢ်နီၤ, ပညါဒီးတၢ်အီၣ်တၢ်အီဒီးဝံၤလၢာ်လံ အီၣ်တၢ်ကဘီဘၣ်သးလီၤနီၤ, ပချီဘဲဒီးပဘီဘၣ်သးအီၤ ဒီပုၢ်ဝဲၢ်, ဘီဘၣ်သးဘဲလီၤဒီး ပအီၣ်ဘၣ်ကိးမံၤဟါနီၤ, ဝံၣ်ဝံၣ်လီၤယၤဃုမး, ဝံၣ်ဝံၣ်ဘဲဘဲ, ကဲ ပကကးဘၢခိၣ်ဒ်နီၤ ဒီပုၢ်ဝဲၢ် ခီနီကၠိဖိနီၤ, ဘီဘၣ်သးဘဲလီၤ ပအီၣ်ဘၣ်ကိးဟါနီၤ. ကဲ ဒီပုၢ်ဝဲၢ်နီၤ ခါခါဒီးပဘီဘၣ်သးဘဲလံနီၤ, ဘီဘၣ်သး ဘီဘၣ်သးဒီးနၢၤနၢၤလီၤ ဒီပုၢ်ဝဲၢ် တနံၤညါဒီး, ဆိကမိၣ်ဒီးခုမူအကဝံၤ, ဝံၣ်ဝံၣ်လီၤတံၢ် ဒီပုၢ်ဝဲၢ်, ဒီပုၢ်ဝဲၢ် ဆၢဒီးလံ, အီၣ်ဘၣ်ကိးနီၤ, ကၠီလီၤလီၤနီၤ ဃုမး, တၢ်ဝံၤလၢာ်လံ ဒီပုၢ်ဝဲၢ်နီၤ, ဘျၢလီၤဘီဘၣ်သးလီၤ အီၣ်ဘၣ်ကိးမံၤဟါနီၤ, ကဲ ဒီပုၢ်ဝဲၢ်နီၤ ခါဒီးပတ့အီၣ်တ့အီဝံၤလံနီၤ, တနံၤညါဃုအီၣ်မုာ်မး ဒီပုၢ်ဝဲၢ်နီၤ ပလဲၤဃုအီၣ်ခံဝီလီၤနီၤ, ကွ့ပှၤတဝီဒီး, အဝဲဒၣ် ဝီကၢ်တဝီလီၤနီၤ, ပန့ၢ်အီၣ် 30 တဘိနီၤ ကီနီၤ ဃုမးနီၤ, 30 တဘိညါနီၤ, ညၣ်ကိၢ်ဘိအိၣ်တီလၢကမၤဘူး ဒီပုၢ်ဝဲၢ်နီၤ, ဒီပုၢ်ဝဲၢ်နီၤ, အကဲညၣ်ဖိချီ ဘျီဒီးပမၤဒီးမိၢ်ဂံၢ်သံသိဝဲ, ဝံၣ်မး, ဝံၣ်တပှၢ်လီၤ, အဝဲဒၣ်အံၤ, အကဲညၣ်ဂီၤမ့ၢ်အံၣ်ခါနီၤ ဒီပုၢ်ဝဲၢ်နီၤ, ညၣ်ဂီၤမ့ၢ်အံၣ်ခါ, လၢညၣ်လူညၣ်ကမၤနၢၤနၢၤ ဒီပုၢ်ဝဲၢ်, ဒီးကဖံသၣ်နီၤ ဒီးကဖံသၣ်ဝံၣ်တပှၢ်, ဘီဘၣ်သၣ်နီၤ ဘီဘၣ်သၣ်နၢၤနၢၤ, ကဲ ဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်တကိးဟီအိၣ်ယံၤအိၣ်ဘူးနီၤ, အီၣ်တပှၢ်တဝဲအဂၤဒီးဝံၣ်ဒိၣ်ဒိၣ်လီၤယၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဝံၣ်ကဒီးလံ ဝံၣ်ကဒီးလံ တနံၤညါဒီးညၣ်ဖိလဲၤလဲၤ ဒီပုၢ်ဝဲၢ် တနံၤညါ, နညၣ်ဖိဒီးပူညါနီၤ မၤအီၣ်တလၢာ်ဘၣ် ဒီပုၢ်ဝဲၢ်, မၤအီၣ်ဒီးကအိၣ်ဒံးဖးညါ, ဟ့ၣ်လီၤက့ၤမိၢ်လၢာ်လံနီၤ, ဟ့ၣ်လီၤက့ၤညၣ်ဂီၤမ့ၢ်ဃိးဘိညါ, ဒီးညၣ်ကမၤဘျုးဘိညါ ဘိ 10 ဘျဲၣ်, ဝံၣ်တပှၢ် ဒီပုၢ်ဝဲၢ် အီၣ်ဘၣ်တကိး, ဝံၣ်ဝံၣ်လီၤဝဲ, ညၣ်ဖိနၢၤနၢၤ အီၣ်ဘၣ်တကိးတၢ်ဘျုး, ကွၢ်ဝံၣ်တပှၢ်, ညၣ်ကမၤဘၣ်ညၣ်ဂီၤမ့ၢ်, ညၣ်ဂီၤမ့ၢ်, ပှၤကမၣ်နီၤ တၢ်အီၣ်နၢမူဟါယဲ ကိးလီၤတဘၣ်လၢၤဘၣ်နီၤ အီၣ်ဘၣ်တကိး, အီၣ်ဘၣ်တကိး ဒီပုၢ်ဝဲၢ် တၢ်လီၢ်အဘဲဒိၣ်ကလၢတစဲး, ဒိၣ်ဘၣ် ဘၣ်ပူၤလီၤ, ဆၢတပှၢ်, အဆၢမးဒီး ဘီဘၣ်သၣ်လီၤတခီညါ, ဒီပုၢ်ဝဲၢ် အီၣ်ဘၣ်တကိး, အိၣ်ယံၤအိၣ်ဘူး ဝံၣ်မး, ပှၤညၣ်အံၣ်ခါတပၢၢ်ဒီး, ဆံဆးဒီပုၢ်ဝဲၢ်, ဝံၣ်တပှၢ်, တခါဒိၣ်ကလၢၤဘၣ်နီၤ အဒံၣ်အါနီၤ, အဒံၣ်အါပှၤဝံၣ်တပှၢ်လီၤ ဒီပုၢ်ဝဲၢ် ဆၢခါဝံၣ်သိ, ခါဆၢတကးဘၣ်ဝံၣ်သိ, မ့ၢ် ဝံၣ်မးဒီပုၢ်ဝဲၢ် လီၤတံၢ်ကျး, လီၤတံၢ်ကျး, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ အိၣ်ယံၤအိၣ်ဘူး ဝံၣ်မး, မ့ၢ် အီၣ်ဘၣ်တကိး ဒီပုၢ်ဝဲၢ် အိၣ်ယံၤအိၣ်ဘူး ယမုၢ်ဂၤတံၢ်ကိးဂၤနီၤ, မ့ၢ် အီၣ်ဝံၣ်ကဒီးလံ, ဝံၣ်ကဒီးလံ အီၣ်ဘၣ်တကိးညၣ်ဖိဘၢဘၢနီၤ ဒီပုၢ်ဝဲၢ်, မ့ၢ် ညၣ်ဖိဒီးကဘၣ်အီၣ်ဘၢဘၢလီၤ ဒီပုၢ်ဝဲၢ်, ကွၢ် ဝံၣ်မး တနံၤညါ, တၢ်အံၣ်ခါတပၢၢ်နီၤ ဃုမးနီၤ ဝံၣ်မးနီၤ, ဆၢဝံၣ်သိနီၤ, ဝံၣ်ကီးခါလီၤ. လၢကပၢၤနၢမူ ဖီဒၣ်ကဖံသးယၤ လီၤထံကျါ ဝံၣ်လဲၤလဲၤလီၤ ဒီပုၢ်ဝဲၢ်, တဝံၣ်ဘၣ်တီနီတလိၣ်ဘၣ်, အိၣ်ဘၣ်, တဝံၣ်ဘၣ်ဒီး, ဝဲၢ်တီကတဲဒီးဖးနး, ဖးနး, အီၣ်ဘၣ်တကိးဒီးနီၤ ဝဲၢ်တီဝံၣ်မး, အီၣ်ဘၣ်တကိး, ဒိၣ်ခွါ, ဒီပုၢ်ဒီဝဲၢ်ကိးဂၤနီၤ, ဝံၣ်မး, အီၣ်ဘၣ်တကိးဒီး ဒီပုၢ်ဝဲၢ် ဒ်ဒီပုၢ်ဝဲၢ် တ comment အီၣ်တဂၤညါလဲၣ်, အီၣ်မ့ၢ်တဝံၣ်အီၤကလဲၣ်, လၢ ICU ဧါ, အီၣ်ဒီးတခီ ဒီပုၢ်ဝဲၢ် ဝံၣ်ကဒီးလံ, ဝံၣ်မး, တနံၤဂီၢ်တနံၤဂီၢ် ဝံၣ်မးမးလီၤ ကမနီၤ, ညါကီးမ့ၢ်ခိၣ်သၣ်တိတပှၢ်, ဝံၣ်မးဆၢမး, ဝံၣ်ကိးမီၢ်နီၤ ကမနီၤ, ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိး, မ့ၢ်ညါလိၣ်ဘိးဘၣ်လီၤဝံၣ်တပှၢ်ကမီၤ, အီၣ်ဘၣ်တကိးဒီပုၢ်ဝဲၢ်, မ့ၢ်တိသ့ဝံၣ်မးတနံၤညါ, မ့ၢ်, ဝံၣ်မး ဘိးဘၣ်သးနၢနၢကမနီၤ, ဘိးဘၣ်သးဆၢမး, ဘိးဘၣ်သးလီၤတနံၤညါ ဆၢကွ့ယၤမးတဘၣ်ဘၣ်, လီၤလၢနီၢ်ကပၤချီနီၤ, ကပၤချီဆၢဒိၣ် နီၢ်ကပၤဒိၣ်တၢ်ဂ့ၤ စုလီၤဝံၣ်ကဒီး မ့ၢ်သ့ၣ်န့ၣ် ဟဲပာ်လၢနီၢ်ဆံးခါတခါ, စုလီၤဝံၣ်ကဒီး လၢထံသီသီဒီးကတဖိလီၤ, မ့ၢ်သ့ၣ်ညါဒီး, မ့ၢ်, ဖိဒံဃီလၢကမူ, ဖိဒံဃီလီၤ, တၢ်ဖးဆူညါကမၢနီၤ, ဒိၣ်တၢ်ဂ့ၤဒီး စုလီၤဝံၣ်ကဒီး, စုလီၤဝံၣ်လီၤတံၢ်ကျါဒီး, မ့ၢ်ဝဲ, တနံၤဒီးတနံၤန့ၣ်, ဖးန့ၢ်, ဖးန့ၢ်, ဝံၣ်မးဒီးဝဲဒၣ် ဝဲဘၣ်တကိးဘၢဘၢနီၤဒီပုၢ်ဝဲၢ်, ဘၣ်တကိးဘၢဘၢဒီးဝဲ, ဝံၣ်ကိးမီၢ်လီၤ, ဝံၣ်ဟဲဟဲလီၤနီၤ, ဝံၣ်ဟဲဟဲ, မ့ၢ်တိတပၢၢ်တဖးန့ၢ်လီၤဒီပုၢ်ဝဲၢ်, ပဝဲလီၤခီတဘ့ၣ်မုၢ်နီၤ, မ့ၢ် တၢ်ဆိဆိဝါတနံၤညါ တၢ်သီၣ်တၢ်သဲနီတမံၤဘၣ်ဒီးဝဲ, မ့ၢ်, မ့မ့ၢ်, တနံၤညါထါသီၣ်ဘၣ်, မ့ၢ်လၢကမၤန့ၢ်ဒ်ထါသီၣ်ဒီးဝဲ, မ့ၢ်, ပှၤဝံၣ်တပှၢ်, ဝံၣ်ဖးန့ၢ်ဒီပုၢ်ဝဲၢ် ဝံၣ်မးနီၢ်ဃုမနီၤ, မ့ၢ်, ညါခါဒုး, ညါဖိန့ၣ်ဒီပုၢ်ဝဲၢ်, လၢလူယညါကမၤယၤ, မ့ၢ်ဖးတံၢ်ကျါမ့ၢ်အီၣ်ဘၣ်ဒံးဝံၣ်နီၤ, ပှၤဝံၣ်လီၤတံၢ်ကျါ, ဖိသၣ်ဒုးအီၣ်ဝံၣ်ဘၣ်, ဖိသၣ်ဒုးအီၣ်ဝံၣ်ဘၣ်တၢ်ခါ, မ့မ့ၢ်ပှၤဒုးပအီၣ်ဝံၣ်, သးပှၢ်လံယဲၢ်, မ့ၢ် သးပှၢ်ဝဲယၤခုမး, တၢ် 30 ဘျဲၣ်လံယဲၢ်ဒီး, ပနီၢ်ဖိသၣ်ခါညါအါဒီးနီၤ, ညါမတဲအါဒီး, ညါအါဘျီပမိၢ်ပဲန့ၢ်ဝဲထဲအံၤန့ၣ်ဒီး, ပဲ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 လီၤဝဲန့ၢ်ဝဲသိးန့ၣ်ဒီး, ကၠီကိၣ်န့ၣ်ဒီး ဝံၣ်မး မိၢ်ပှၢ်ကျါပာ်အုၣ်, ညီဆါသိဒိၣ်ကဘၣ်, ဆါသိ, သိ, ပှၤတန့ၢ်က့ဘၣ်, ဖဲန့ၣ်ဘၣ်ဃုစ့ၢ်ကီးနီၤ, တမ့ၢ်တၢ်တူၢ်ငါအိၣ်အါဒ်သိးခါအံၤ, မ့ၢ်, ပမၤကျိးအါစံဘၣ်နီၤ, ကျိးတအိၣ်, ဝဲပှၤတူၢ်ကွံာ်ကျိးကဒံကဒါ, အိၣ်ကထံကျိး, ကထံကျိးဟီဒီး, ပှၤငါဝဲအါလၢပှၤငါမိၢ်တၢ်မး, လၢညါ, ညီဟဲထီၣ်ဖီၣ်မိၢ်ဝဲန့ၣ်, ညါဖိသၣ်ဝံၣ်မးဒီးဘၣ်, ဆၢနၢမူ, ဝံၣ်သိ, ဝံၣ်မး ဒီပုၢ်ဝဲၢ်, ဝံၣ်ကိးမး, အမ့ၢ်ချံဝံၣ်မး, ဝံၣ်ကိးကပၢၤဒဲးလီၤ ဒီပုၢ်ဝဲၢ်, အီၣ်ဘၣ်ကိး, နီၢ်ခုမိၢ်နီၤ, မ့ၢ်, ဝံၣ်လီၤတံၢ် ညါလူၤဒီးဝံၣ်ဝံၣ် ညါကမၤဒီးဝံၣ်ဝံၣ်လီၤ ဒီပုၢ်ဝဲၢ်, တညါ, ဖုးလီၤပှၤဘၣ်လၢညါလူၤနီၤ, ဘၣ်ခဲလၢာ်ကကၠီလွံၢ်ဘိညါ, အဝဲဘိမၤတ့ဝံၣ်နီၤ, ယထုးဒီးဒီးဟဲဒီးဃုဘၣ်ကဒီး ခါသံအီၣ်ဝံၣ်ဘၣ်နီၤ, ဝံၣ်ကိးမး ဒီပုၢ်ဝဲၢ်, ဝံၣ်တပှၢ်, တနံၤညါဃုမိၢ်ဃုပၢ်ဒီး, တနံၤဂီၢ်တနံၤဂီၢ်ဘၣ်ဆိၣ်ဂ့ၤမးမးလီၤ, မဟါဒီးထးသီၣ်ဒီးထိၣ်စ့လံၤတဘ့ၣ်န့ၣ် ဟဲကိးနီၢ်လဲၤလိက့လီၤ, ထးသီၣ်ဘၣ်ဒီးထိၣ်စ့လံၤတကိးယဲၢ်ဘၣ်, ဖးသ့နီၤ ထးသီၣ်ဒိမး, ထိၣ်စ့လံၤဘ့ၣ်ကိးသီၣ်ဒိယဲၢ်, ဘၣ်ဆိၣ်ဂ့ၤတနံၤဒီးနံၤဂီၢ်နီၤ. ဝံၣ်မး ဒီပုၢ်ဝဲၢ်, ဝံၣ်ကိးမး, မဲာ်ချံဝံၣ်မး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤ ဒီပုၢ်ဝဲၢ်, ညါကမၤမဲာ်ချံဝံၣ်သိးလီၤဝဲ, မ့ၢ် ညါဂီၤမဲာ်သ့ဝံၣ်မး, နဒ့လၢဝံၣ်သိးက့ၤ, ညါဂီၤမဲာ်ညါကမၤဝံၣ်သိး, လၢညါလူၤအီၤနၤဒ့ခံတသိးဘၣ်, ပၢ်ဒီးကဖံသၣ်ကဲလီၤတံၢ်ကျး ကဖံသၣ်ခွဲးဝံၣ်, ဝံၣ်မး, နမူထီၣ်ဆံးကီးဘၣ်, နမူမးကယဲၢ်ဃၢထီၣ်တၢ်မး, တမ့ၢ်တနံၤညါမ့ၢ်ဝဲသၣ်ဟဲဒိၣ်ကဲ, မ့ၢ်တိၢ်တိၢ် မ့ၢ်, မ့ၢ်လီၤတံၢ်ကျး, အဝဲဒၣ်, နမၤဝဲယၤမ့ၢ်တိၢ်တိၢ် နီၢ်ဘၣ်တကၠီမဲာ်, မ့ၢ်ကၠီမဲာ်နီၤ, ဝံၣ်မး, ကၠီအီၣ်တပှၢ်တၢၢ်ဒံး, ကၠီမဲာ်မၤမၤတုၤတုၤလီၤပှၤလီၤ, မ့ၢ်ပှၤဘၣ်တကိးဒီး မ့ၢ်ကွၢ်လီၤဘၣ်ဒုး, ဝံၣ်မး, လၢမ့ၢ်ဟဲက့ၤလီၤဘၣ်ဟံၣ်လီၤ လဲၤဃုဘၣ်တကိးဒီး, မုာ်မးဒီးကၠီမဲာ် မုာ်လီၤတံၢ်, ကၠီမဲာ်အဝဲနီၢ်ဒိၣ်, တၢ်ခံၣ်အသးတချ့ဘၣ်, ဃုဒၣ်ဒီးမုာ်ကတၢၢ်နီၤ, မုာ်မး, မုာ်မးလီၤဝဲ, ညါကမၤခိၣ်သၣ်ခံတိၢ်စ့လၢလံ, ဝံၤလီၤ, ဘၣ်ဆိ, နီၢ်ခံဖျၢၣ်လဲၣ်လံ, လီၤတံၢ်ကျး, ခိၣ်သၣ်န့ၣ်ကပၤန့ၣ်ယဲၢ်ဖျၢၣ်, နကဲဒ်နအီၣ်နၢ်ကသ့ၣ်ဒ်တဲတၢ်မုာ်ဘၣ်, နမဲာ်ဆါမး, နဒွးမဲာ်ဆါမး, ပှၤဟဲပျံၤဒီပုၢ်ဝဲၢ်, မဲာ်ဆါယဲန့ၣ်ဘျၢန့ၣ်လီၤ ညါလူၤခိၣ်သၣ်ခံ ညါကမၤခိၣ်သၣ်ခံန့ၣ်အပှ့ၤက့ၤ, ဟဲဖးန့ၣ်ဒီး, တနံၤညါ ဝံၣ်မးဒီးဝဲ, ဟဲသ့, ဟဲလၢဝံၣ်ကၢ်လီၤ, မ့ၢ်လၢဝံၣ်တဝံၣ်လီၤတံၢ်ကျးဒီပုၢ်ဝဲၢ်, ပှၤထံဆၢမး, ဝံၣ်တပှၢ်ဒီပုၢ်ဝဲၢ်, ညါလူၤကကဖးဒိၣ်, ဝံၣ်မး, အီၣ်ညါဒုးချ့စဲး မ့မ့ၢ်ခိၣ်သၣ်ခံကဘဲး, ဝံၣ်မး, ဝံၣ်ကိးမး, ဝံၣ်ကိးမးဝံၣ်လီၤတံၢ်ကျး, ဝံၣ်ဘဲဘဲ, မ့ၢ်တဲမ့ၢ်တဲဟဲလၢနီၢ်ဆံးခါလဲၣ်နီၤ, နဆိကမိၣ်မ့ၢ်ကလုၢ်နၤယၤ, မ့ၢ် ဟဲနီၢ်ဆံးခါလီၤကဲဖိမုၣ်ဒီး, မ့ၢ်မး, လၢကဲဖိမုၣ်လီၤကလၢဒဲးဝဲလဲၣ်တဲ, ကဲဒဲးဝဲ လၢခံမဲတလိၣ်နီၤ, ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး ဝံၣ်ဖးန့ၣ်လီၤတနံၤညါ. အံၤခါထံဘဲမး, ဘဲလဲၤလဲၤလီၤဒီပုၢ်ဝဲၢ် မိၢ်တိၢ်သ့ၣ်ဘဲဒီပုၢ်ဝဲၢ်, ဘဲကမူၣ်ခူၣ်နီၤ ဃုမနီၤ. ဒီပုၢ်ဝဲၢ်, ဝံၣ်မး. အီၣ်ဘျီနဒူထီၣ်သ့ၣ်ဝဲညါ ဆိကမိၣ်လၢနသးဝံၣ်ထါလီၤ. အီၣ်တၢ်ဝံၣ်ဘျီဒူထီၣ်ကလုၢ်မုာ်, ကလုၢ်မုာ်, ကလုၢ်မုာ်ဘဲမး. ဝံၣ်မး. အမံၤတနံၤ မုၢ်အိၣ်ဒံးကၠီကဒီးဒီပုၢ်ဝဲၢ်, န့ၣ်ဒီပုၢ်ဝဲၢ်, မုၢ်အိၣ်ဒံးက့ၤ, မ့ၢ်သ့ၣ်လီၤဒုးကဘၣ်ပၢနၤဒ်လဲၣ် ခမူခါ, လွံၢ်နၣ်ရံၣ်, လွံၢ်နၣ်ရံၣ်ဘျဲၣ်, လွံၢ်နၣ်ရံၣ်ဘျဲၣ်ကဲး. လဲၤဂီၤဒီးအီၣ်ဘၣ်ဆိကဲးနီၤ. ထိၣ်ဖိကိးထီၣ်လီၤလံ. ထိၣ်ဖိတဲဝံၣ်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 . ဝံၣ်မးဘဲမး, ဝံၣ်ကိးမး ဒီပုၢ်ဝဲၢ်, မ့ၢ် ပှၤ, ခါဆၢ ခါဆၢဝံၣ်မးနီၤ. နီၢ်ဃိကပၢၤလံနီၤ, ယလီၤဝဲလၢဃိလၢပအီၣ်မ့ၤဘျီဒီး ဝဲဃိကပၢၤလီၤ က့ၤဃုဒၣ်တၢ်အီၣ်မ့ၤမ့ၢ်သ့ၣ်ညါဘၣ်. တၢ်မၤဆါယါန့ၣ် တနံၤဒီးတနံၤဘၣ်က့ၤထၢၣ်ဂီၤမး, တၢ်ဂီၤပျံၤ, တၢ်အံၤမၤဆါဘၣ်ဒီး, လၢ 3 နၣ်ရံၣ်ဘၣ်န့ၣ်. ဘၣ်က့ၤထၢၣ်ဂီၤမး, မုၢ်ဟါလီၤဘၣ်သ့ကပၤတၢ်နီၤ, ဘၣ်မၤလီၤပာ်တၢ်ဒီး ခဲခဲယလီၤ, အီၣ်ဘၣ်ဆံးဆံးဘၣ်ဘၣ်နီၤ, နကမ့ၢ်ခုဒံး, ခုဒံးအီၣ်ဘၣ်, ကမီတဝဲ မၤကၠိမၤစဲးန့ၣ်နီၤ အီၣ်ဘၣ်ဒဲးလၢဟံၣ်လၢဃီ, မ့ၢ်, န့ၣ်ဘၣ်ဒ်သၣ်ပမူကပှဲၤ, ဖိအီၣ်ဘၣ်ဝဲဒံးနီၤ. အိၣ်ဘၣ်ဟံၣ်သ့ၣ်ဘၣ်မံကထၢၣ်ဝဲယလီၤ, ဂီၤမးနီၤ, မံတဘျဲဘၣ်ကထၢၣ်. ယအိၣ်လၢပှၤဟံၣ်ဒီး ယလဲၤက့ၤအပျဲၢ်ဒီး ယသ့ၣ်ညါဘၣ်တမံၤ, ဆိကမိၣ်ဒီပုၢ်ဝဲၢ်တနီၤနီၤဒီးကဒ်သိးယၤအိၣ်မး, အဝဲ, ဒီးတၢ်န့ၣ်ညါအိၣ်ဘှံးမ့ၢ်ယၤ, အိၣ်ဘှံးဘျီဒီး မုၢ်ဝါဟီၣ်ဒီးတနံၤဘျီဒီး ဘၣ်လဲၤဖီၣ်တၢ်မၤမ့ၢ်ယၤ, မုၢ်ဝါဟီၣ်ဒီးတနံၤဘျီန့ၣ် တမံၤထဲမုၢ်ဝါဖဲကဘၣ်လဲၤဖီၣ်တၢ်မၤ, ဆိကမိၣ်လၢတၢ်မ့ၢ်အိၣ်ဘှံးဘၣ်လၢတၢ်တဂီၤညါဒီးမုၢ်ဒိၣ်, ဆိကမိၣ်ကန့ၣ်အိၣ်မး မ့ၢ်လီၤ, ဆိကမိၣ်ကန့ၣ် ကဲကၢၣ်မး, ကဲကၢၣ်တၢ်ခါန့ၣ်, ဘၣ်ဒီးနီၤ, ဆိကမိၣ်န့ၣ် တၢ်မ့ၢ်မၤတဘၣ်ဘၣ်နီၤ, ဘၣ်ဘၣ်, အိၣ်ဒီးဖိဘျီဘၣ်မး. လၢဖိသၣ်ခွါခါလံ, ကၢၣ်လၢညါလံဘၣ်ဒီးနီၤ. ဆိကမိၣ်မ့ၢ်ဘှံးကဒါလၢတၢ်တဂီၤညါဒံးဘၣ်ဒီး ကမၢ မၤကဒံကဒါတုၤဒီးလၢမုၢ်နံၤအီၣ်ဘှံးနီၤ, တၢ်န့ၣ်နီၤ, တၢ်မ့ၢ်န့ၣ် ပကညီမ့ၢ်, မ့ၢ်လၢကဘၣ်, မၤကဒံကဒါ တနံၤဂီၢ်တနံၤဂီၢ် မၤနၢၤကၠိနၢၤကၠိဝံၤတနံၤ, ဝံၤ, မ့ၢ်ဒိးလၢယဘၣ်ဂီၤထွံၣ်လူၤပၠး, ထွံၣ်လူၤဒီးဒုနီၤ, ယိၤဘုၣ်ထွံၣ်အါမး, ယိၤဘုၣ်ထွံၣ်လဲၤလဲၤနီၤ, မုၢ်ဝါဟီၣ်သုတဒုးကနုာ်ဝဲလၢကတရၢပူၤဒဲးနီၤ, မုၢ်ဟါပျၢ်လီၤဝဲဒၣ်, မုၢ်ဝါတဂ့ၤလဲၣ်တၢ်, တၢ်ပလဲၤမုၢ်အသုလ့နီၤ, 4 နၣ်ရံၣ်ဘျဲၣ်, 4 နၣ်ရံၣ်ဘျဲၣ် ဝံၣ်မး, ဝံၣ်ကိးမးဒီပုၢ်ဝဲၢ်, အီၣ်ဘၣ်တကိး. ဝံၣ်မးဘဲမး, ညါဆၢမးဒီပုၢ်ဝဲၢ်, သးဘံလါဒီးသးဘံလါယလီၤ, နမူဘၣ်က့ၤဘၣ်လီၤ, တၢ်မူဘၣ်, ပံဝဲမူသၣ်သံးလီၤ, ပံ, ဟဲဖးန့ၣ်ဒီး, ဟဲဖးန့ၣ်, အီၣ်ဘၣ်တကိးမးဒီပုၢ်ဝဲၢ် ဝံၣ်မး, ဝံၣ်ကိးမး, ဝါ, ညါညါဖိနၢၤနၢၤလီၤ. ညါနၢၤနၢၤဒီးဝဲ အဂီၢ်ဒိၣ်တဲ, ညါနၢၤနၢၤ, ဘၣ်တီၤနီၤ, ဘၣ်တီၤလၢဘျီကွံာ်ပှၤတဘၣ်ယဘၣ်, မ့ၢ်ဒီးဘၣ် ယဲက့ၤထီၣ်မုၢ်ကီၢ်ပညီလဲၤလီၤဃုအဘျုးသးမး, မ့ၢ်တၢ်ဘၣ်ယၤယၤဘၣ်ယဘၣ်, ခါဝံၣ်မး, ဝံၣ်မးဒီးဝဲ, ဃုအီၣ်ဘၣ်ဘၣ်, ဘၣ်ဃုအီၣ်ဘၢဘၢ, ဘၣ်ဃုအီၣ်ဘၢဘၢနီၤ, ဃုအီၣ်ဘၢဘၢအီၣ်ဘၣ်. တၢ်ဘျုး, ညါလၢခံမဲာ်ဒီးဝဲ, ဝံၣ်မးဘဲမး, ဆၢမးနီၤ, ဆၢ, ဝံၣ်မး, ဝံၣ်ကိးမးဒီးဝဲ, လၢန့ၣ်ဒ်ကအီၣ်ဒ်ကီးယၤ, ယမ့ၢ်ဘၣ်ဟဲဆဲးလီၤဒီး, လၢသ့ၣ်ကဆိးလီၤ, ဒီးယဖျါသူအီၤဒီးလံနၤယဲဒၣ်ဂၤ တၢ်ဝါဒၣ်တမ့ၢ်မုၢ်ဆဲးလီၤ, ဆဲးဒၣ်ဘၣ်ပှၤက့ဘၣ်ဟီ, ယၤလၢဘၣ်, ဖျါသူအီၤမးဒီးဘၣ်ယၤ, ဒီပုၢ်ဝဲၢ်ကွၢ်န့ၣ်ဝါဖီလီၤလီၤ, မ့ၢ်ဝဲလဲၣ်, နကွၢ်နကစၢ်ကွၢ်ဖျါယဲန့ၣ်ဘၣ်, မ့ၢ် ကွၢ်စီဟိခိၣ်ယီၤဖျါလၢကလါကၠီၤဟ့ဒ်န့ၣ်ကဲဝဲလဲၣ်, ကလါကၠီၤဟ့မုၢ်လီၤ, ဒီးပနီၢ်ဆံးခါပကွၢ်ဘၣ်လူၤစိတဂၤယၤ, ကလါကၠီၤဟ့, ကွၢ်ဘၣ်ဆိမးမးပနီၢ်ဆံးခါ, မ့ၢ်န့ၣ်လီၤ, ကဲလူၤစိ, အကဲ, သးဒဲးမးကဲလူၤစိ, ကဲစးလဲၣ် ကွၢ်ဒီးဆူၣ်တၢ်ဒီးပနီၢ်ဖိသၣ်ခါ, တၢ်ပနီၢ်ဖိသၣ်ခါပဟးကွၢ်တၢ်မူလၢ, နပၠးခီလီၤဘျီဘျီန့ၣ်မး ပသးခုဘၣ်ညါ, ကလါကၠီၤဟ့နၤထိးသ့ဒၣ်, ကဲလူၤစိလၢထိးသ့နီၤမ့ၢ်န့ၣ်, ကဲစးလဲၣ်ယဲ, ကဲစးလဲၣ် လၢဒိၣ်တၢ်လၢအအၢန့ၣ်, အဒိၣ်တၢ်လၢအအၢလၢထိးသ့မး, ကွၢ်မုၢ်ကတၢၢ်ဒီး ဘဲမး, ညါနကဖံသၣ်, လီၤတံၢ်ကျးဒီးဝဲ, ဝံၣ်ကိးမးဒီပုၢ်ဝဲၢ်, ပှၤအီၣ်ညၣ်ဖိဒီးဘၣ်အီၣ်ပ့ၢ်အီၣ်ပ့ၢ်လီၤနၤ သုမးနီၤ. ညၣ်ဖိတိတိဖးန့ၣ်နီၤ, ဝံၣ်မး, ညၣ်ဂီၤမဲ, ညၣ်ဂီၤမဲဒီးအံၤခါကဲဝံၣ်မး, ဝံၣ်မး, ခါဆၢ, ခါဆၢ, ဝံၣ်ကိးမး. ပှၤဒီပုၢ်ဝဲၢ်, အီၣ်ဘၣ်တကိးနၤဝံၣ်မး. ဝံၣ်လီၤတံၢ်ကျါ, ဝံၣ်မး. ဝံၣ်မးဘဲမး. လီၤဘၣ်ဖိ, အဝဲတမၤလီၤလၢ တၢ်သူတံၢ်ကျါနၢမူဖးဒိၣ်ယဲနီၤ, ဒ်လဲၣ်လဲၣ်ဒီပုၢ်ဝဲၢ်. ဆီထီၣ်ဘၣ်သ့ၣ်ဒၢးခီၣ်ထံးဒီးဆီလဲၤလဲၤလီၤဒီပုၢ်ဝဲၢ်. ဟဲအီၣ်ဘၣ်တၢ်ဝံၣ်, ကျၢၤဝဲဒၣ်က့ၤမး, ကျၢၤဒၣ်က့ၤတၢ်, ကျၢၤဒၣ်လၢအီၣ်ဘၣ်တၢ်, ဂၤဂ့ၤမး, ဒိၣ်ဂ့ၤယၤန့ၣ်ဟ့ၣ်အီၤနၤ ညၣ်ခိၣ်သးလီၤ, မ့ၢ်ဆါကိးညါလီၤလံအကဘၣ်, ကိးညါ, ညါဘၣ်ညၣ်ခိၣ်သးမးနီၣ်ထီၣ်ဘၣ်ကမ့ၢ်ဆါ, တၢ်ပနီၣ်, ဘၣ်ကမ့ၢ်အံၣ်သၢခိၣ်သး, ပျံၤညါယဲ, မ့ၢ်ယုၢ်ခိၣ်သးတပ့ၢ်ဒံးဘၣ်နီၤ, ယုၢ်ခိၣ်သးဘၣ်ယဲၢ်ဘျဲၣ်, ယဲၢ်ဘျဲၣ်ဘၣ်ကတၢၢ်အဲၣ်ဘၣ်. ဝံၣ်ကိးမီၤဘဲကိးမီၤဒီပုၢ်ဝဲၢ်. ဃုအီၣ်မုာ်မးဒီပုၢ်ဝဲၢ် အီၣ်ဝံၣ်မး တနံၤညါ ဃုမနီၤ, မ့ၢ် ညၣ်ဖိမၠိပှၢ်, အီၣ်သးချီ အီၣ်သးဃံလီၤ, မ့ၢ်, မ့ၢ်လူၤထံမ့ၢ်အါကဲနီၤ, ဝံၣ်မးနီၤ, ဝံၣ်မး, အီၣ်ဘျဲတသ့လၢၤဘၣ်, အိၣ်တၢ်ကဲခံပူၤမးညါဂီၤမဲလီၤ, ခိၣ်သၣ်လီၤမၢ်လဲၣ်လံမး, မ့ၢ်ဒီးခိၣ်သၣ်အံၤဝံၣ်ဒိၣ်ကဲ ဝဲကးဘၣ်တီၤယဲနီၤ ဃုမနီၤဒီးညါနီၢ်ဒိၣ်နီၤ, ဘၣ်တီၤမး, တဘၣ်တဘၣ်နီၢ်ဒိၣ်တဘိ, ဝဲကးတဘၣ်တဘိ, သးခုမးနီၤ, သးခုမး ဘၣ်တကိးနီၤ ဒီပုၢ်ဝဲၢ်ဝံၣ်မး. တနံၤခါခါလိာ်ညါနီၤ. လိာ်ညါဒီး ဘၣ်ကိာ်ပူၤထးခိၣ်အံၤမး တၢ်အီၣ်တနံၤညါ လီၤတံၢ်ကျးဒၣ်ဝဲ. ဘၣ်ကိာ်ပူၤကိးမုၢ်နံၤဒဲး, နီၢ်ခုပၢ်စုလီၢ်ဝံၣ်မး, နီၢ်ခုပၢ်ဒိၣ်တၢ်ဂ့ၤဘျီစုလီၢ်ဝံၣ်လီၤ. ခုမိၢ်ဒီးနထံၣ်ဘၣ်ယၤသီသီခါဒီးနတဲမး, ယတဟးကူဘျီခံဒံး, နဲဒ်နီၢ်ဆ့ဒီးကးစဲးကးသး နီၢ်ဆ့ဝဲ, နဒ်ပံၣ်ကံရံၣ်လီၤကါ, လၢယၤမ့ၢ်တကူဘျီခံဒီး, ဟဲအီၣ်နီၢ်ခံစုမး ကၠီခံစုဒီး တိၢ်နီၣ်ဘၣ်လီၤ. နီၢ်ခံခါကန့ၣ်ဘၣ်ဒီးကျဲတၢ်မဲာ်ဆှးဘၣ်နီၤ, အဘ့ၣ်ထ့နီၤ, နကွၢ်နီၣ်ပာ်လၢန့ၣ်လၢအသၢနထံၣ်တၢ်ဒီး ပှၤနီၣ်ပာ်ဒိၣ်တၢ်ဂ့ၤမး, နီၣ်ဂ့ၤလၢဂီၢ်ဆံးခါလီၤ. ပှၤနီၣ်ပာ်ဘျီခးဘၣ်ဘျီတိယဲလီၤ. မ့ၢ်နီၤ. ဝံၣ်မး, ဝံၣ်ကိးမးဒီပုၢ်ဝဲၢ်, အဘၣ်ညီညါဖိသံသံဒ်လဲၣ်တနံၤဧါ, ဝံၣ်မး, နီၢ်ဘၣ်ညီလၢပှၤသးပှၢ်တၢၢ်ဘၣ်, အဝဲ က့ၤလီၤဟးလၢလါမံၤတဲ, သးဃ့အီၣ်ညါအီၣ်ဘၣ်ညါသ့သ့တဲဒၣ်, ပှၤသးပှၢ်လၢညါနီၤ, ညါနီၢ်ပၢ်က့ၤလီၤဟးကတၢ်ကျဲမးမးလီၤမး, အကဃုဒၣ်တၢ်ကျဲကျိၤနီၤ, ဘျီညါလိၣ်ဒၣ်သးပှၢ်ဒံးဘၣ်ဒီးဟးတကဲလၢၤဘၣ် တၢ်ကျဲကျိၤဒ်ထံၣ်ဘၣ်မးဘျီ, ဖးဒိၣ်ယၤ, ယထံၣ်ဘၣ်ဒ်နထံၣ်ဘၣ်ကဲလဲၣ်, က့ၤလီၤဘၣ်နီတဘျီဘၣ်, ဖံတဝီ က့ၤလီၤဘၣ်လၢဖံဖိတဝီ, က့ၤလီၤဖံဖိတဝီထံၣ်ဘၣ်လၢ မၤကလီၤကျိၤဒီး ယီၤဖိကျိၤမၤကလီၤကျိၤနီၤ, ခိၣ်လီၤကျိၤနီၤ, ဝံၣ်မးနီၤဝဲ, ဝံၣ်ကိးမး, မ့ၢ်သ့ၣ်ညါကဲဖဲလဲၣ်ဘိဖဲလဲၣ်ဘိန့ၣ်, တသ့ၣ်ညါဘၣ်, ယက့ၤလီၤကျဲန့ၣ်ဘၣ်လၢ, တသ့ၣ်ညါဒီးယဲ, က့ၤလီၤကျဲန့ၣ်ဘၣ် ယီၤဖိကျိၤဟဲက့ၤထီၣ်ဘၣ်လၢမၤကလီၤကျိၤ ကဲကးပှၤညီမး, ဟီၣ်ခိၣ်မူခုၣ်ညါ, ကဲ, ဟဲက့ၤထီၣ်ဒီးကါဒ်ကဲတၢ်အုးတဒု, မ့ၢ်, နီၢ်ခုမိၢ်သး, ဘီပ့ၢ်နီၤ, ဖိခွါန့ၣ်နံၣ်ဘျဲၣ်ဒီး, နဟဲက့ၤထီၣ်ကဲဒ်သုကးမဲာ်ညါန့ၣ်ယၤ, ဝဲအိၣ်ကးလီၢ်ခံတၢ်ခံးကန့ၣ် ပထံၣ်တၢ်ဘၣ်ကန့ၣ် မုၢ်ဟါယၤန့ၣ်, ပဟဲက့ၤထီၣ်ဒ်စ့ၢ်ခိၣ်သံသ့ၣ်ပမၤကျၢၤ, ကးခိၣ်နၢ်, လၢတၢ်သံဒီးမၤသီၣ်ဒီးသီ, တၢ်ဘူၣ်က့ၤ ဖဲကစၢၢ်ဖးထီခါန့ၣ်, ဝၣ်ဘျီလိၣ်ဧါ, ဟဲက့ၤတုၤဒၣ်လၢန့ၣ်လံဖဲ, ဖဲကးသံန့ၣ်, ဒီပုၢ်ဝဲၢ် ဝံၣ်ဝံၣ်ကးကးတနံၤညါဖးန့ၣ်, ဃုမနီၤ, ဝံၣ်လီၤတ့ၢ်ကးလီၤတ့ၢ်, အဘၣ်ကးကး ညါဒ်လဲၣ်လဲၣ်, ထံဝံၣ်မးဒီပုၢ်ဝဲၢ် ညၣ်ဖိကသူပၢၤ, ညၣ်ဖိကသူထံဝံၣ်မး, ကဲ, ညၣ်ခါထံဒီးဝံၣ်မးဒီပုၢ်ဝဲၢ်, ဝံၣ်ဖးန့ၣ် အညၣ်သ့ၣ်ဝံၣ်မး, ဝံၣ်မးနီၤဃုမနီၤ, တဲနမ့ၢ်သ့ၣ်ညါဒီးနဟဲအိၣ်လိၤနီၤလၢညါ, နဟဲအိၣ်လိၤဘၣ် ဃုမနီၤ နမ့ၢ်ဟဲအိၣ်လိၤနအဲၣ်ယၤဘူၣ်ဘၣ်, ပာ်အီၤသံးပာ်မၤလီၤတီၢ်ကီးဖးဒိၣ်ဆူၣ်ဆူၣ်, ယပာ်သ့ယဲနီၤစ့ၢ်ကီး, မ့ၢ်ကန့ၣ်န့ၣ်ဒ်သိးသိးလီၤ ဒုးသ့ၣ်ဖဲဖိဒိၣ်အံၤလီၤ, ညါအီၤသ့ၣ်ကွၢ်မၤဘၣ်ဘၣ်, ပှၤထိဒၣ်ဝဲညါစုခိၣ်သၣ်ထီသွံၣ်ဃါ, မၤဘူၣ်မ့ၢ်ပှၤဘူၣ်လၢၤဝဲလဲၣ်တဲ, ခီဒုးလီၤဝဲ, အထိမူဒီး အထိအသ့ၣ်ပူၤသ့ၣ်ပာ်န့ၣ်, တမ့ၢ်အထိပှၤကညီ, ကိညါ, ခီဒုးခါဒုးအထိဝဲဒုး လံာ်မုၢ်ယါဒုး တဝဲန့ၣ်တဟီနီၤ, မၤတူၢ်စိဝဲကိးဆၢကတီၢ်ဒဲးလီၤ တၢ်တဂၤန့ၣ် အဲၣ်ဘၣ်ဒိကတၢၢ်နီၤ, တၢ်အဲၣ်ဒိကတၢၢ် လီၤလၢဖိန့ၣ် ဖုအဲၣ်န့ၢ်ဝဲဒံးနီၤ, လီၤလၢလံာ်ဒၣ်ဖုတအဲၣ်န့ၢ်ဝဲနီၤ, အ့ၣ်န့ၢ်ဘၣ်တီဝဲဘၣ်, တီဝဲဒၣ် တၢ်ပိာ်မုၣ်ခံဂၤန့ၣ်, မ့ၢ်လံာ်ခွါန့ၣ် စးထီၣ်အိၣ်ဖျဲၣ်လီၤ တုၤလၢ 20 ဘျဲၣ်န့ၣ် တီနီတဘျီဘၣ်, နီတဘျီဘၣ်နီၤ, အဲၣ်လီၤကစဲး, အဲၣ်လီၤကစဲးဘၣ်တၢ်အဲၣ်အီၤကဲ, တၢ်အဲၣ်အီၤဒိၣ်ကတၢၢ်, ပူၤပူၤနီၣ်ဘၣ်ဖုဂ့ၤတဲ ဝံၣ်မးဒီပုၢ်ဝဲၢ် ဝံၣ်ထံဆး, ပှၤတ့ဟံၣ်သီၣ်ဟီၣ်ခါ, ဘၣ်ဆိဆိဝဲ, ဘၣ်ဆိဆိဝဲ, အီၣ်မ့ၢ်ဝံၤလီၤတနံၤညါ, ညါခါထံတကျိးဒီးကျးနၤ တဝဲနီၤ, ဘၣ်ဘၣ်သၣ်တခါဒီး ဆိကမိၣ်ဒီးအီၣ်တလၢာ်ဘၣ်မး, ဘၣ်ဘၣ်သၣ်ခါဒီးကျးနၤ, မ့မ့ၢ်လၢညၣ်ဖိတိၢ်ဒီး အိၣ်ဒံးကဲးနီၤတဝဲနီၤ, အိၣ်အကလဲၤမိၢ်က့ၤသးဘ့ၣ်, အဟဲဒိၣ်ကလဲၣ် လၢာ်ဘၣ်ဘၣ် ညၣ်ဖိတိၢ်န့ၣ်, မ့မ့ၢ်လၢ ညၣ်ဖိကသူဒီး ညၣ်ဖိအံၤခါဒီး ကျးနၤနီၤ ကမနီၤ, ဝံၣ်တပှၢ်နီၤ, ဝံၣ်တပှၢ်, မ့ၢ်သးလၢညၣ်သ့းဘၣ်လၢကဖံသၣ် တနံၤညါဒီးဖးန့ၣ်ဒီးဝဲ, ဃုအီၣ်မုာ်မး, န့ၢ်အီၤယဲၢ်နီၤ ကမနီၤ, ဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤဒီး ဃုအီၣ်ဃုအီၣ်မုာ်တပှၢ်ဒီးဝဲ, န့ၢ်အီၤညီက့ လဲၤလၢဘူးနီၤဃုမနီၤ, လဲၤလၢဘူးဒီးန့ၢ်အီၤနီၤဃုမနီၤ, ဘၣ်တီၤက့နီၤ, လိၣ်လၢ နီၢ်ခုပၢ် ဒိၣ်ထီၣ်က့ၤဘျီဃုဝဲဒၣ်ညၣ်ဟဲလူၤလီၤ, ညၣ်ဟဲစံၣ်လူၤမး, ကဲ ပဆိကမိၣ်ဒီး ပဂ့ၤထဲဂီၤဂီၤပှၤနီတဂီၤဃုမး, ပလဲၤလီၤပၠးဝဲကၢ်လၢသမဲကျိၤခံဂၤ လီၤဘူးဧါ, လီၤကၢ်ဖိဃိန့ၣ်, ကၢ်ဖးဒိၣ်ဝဲအခီၣ်ထီၣ်ကလၢလီၤသ့ဘၣ်, ယီၤလၢၤဘၣ်ဃုမး, နိၣ်ခီယၤလဲၤပာ်ဒီး, ဘျီယကလဲၤတွံၢ်ဃီၤလၢဝဲပာ်ဝံၤမး ပထုးဒီးမးပဖီၣ်ဒီးဘၣ်တကိးယၤန့ၣ်, မ့မ့ၢ်ကန့ၣ်, နခီထံန့ၣ်အထံဆူၣ်ဒီး, ယကလဲၤလီၤပၠးဆိလၢကၢ်ဖိဃိမး, မ့ၢ်ဘၣ်တီၤတအီၣ်ဂီၢ်န့ၣ်, မ့ၢ် မ့ၢ်လီၤပၠးနီၤ, ဘၣ်လီၤပၠးယၤ, ထံဖိဝဲကျိၤမ့ၢ်အီၣ်ဒီးပကၢ်ညါဝဲန့ၣ်, ညါဘျီဒီးဝဲန့ၣ်, ဘၣ်ဒီးမ့ၢ်တညါဘၣ်ဟီဒီး ဘၣ်သ့ၣ်သ့ၣ်လၢခံလၢလၢ်ပကလဲၤလီၤဘၣ်လၢတၢ်နီၢ်ဒိၣ်, ကန့ၣ်မး, ဘၣ်လဲၤလီၤဆိပာ်စၢၤလၢအနီၢ်ဆံးအဃိ, ကန့ၣ်မး မ့မ့ၢ်လၢဝါပာ်န့ၣ် သ့ၣ်ညါလံ ယဆိကမိၣ်န့ၣ် သ့ၣ်ဖိကအိၣ်လိာ်ဖဲန့ၣ်ဖဲန့ၣ်, မ့မ့ၢ်လၢပာ်န့ၣ် ကအိၣ်လၢထီၣ်ထံလီၤ. တၢ်မ့ၢ်တနံၣ်ညါပတလီၤဘၣ်နီၢ်ဝီဒံးဘၣ် ကဲန့ၣ် ပကယၤတဘၣ်ဘၣ် လၢထီၣ်ထံဖျါထီၣ်ခၢၣ်သးပဲပဲယၤန့ၣ်, ဘၣ်လဲၤလီၤပၠးဝါမး. ဖံသၣ်ထံဝံၣ်မး, ဆၢမး, ဆၢနမူဝဲ, ယါမံၤ, ယါမံၤလီၤ. ကးကးန့ၣ်, ကလီၤတဲယၤလဲၣ်, ကးကးန့ၣ် ကလီၤတဲဒၣ်, တံၤတံၤ, ကဲ, တံၤတံၤလီၤသးတံၤတံၤ, မ့ၢ်နကးနကွၢ်ကဒီး, ဒီးပသ့ၣ်ညါပတဲတၢ်ဝါတဘျီဒီး, မ့မ့ၢ်ဘၣ်တဲမ့ၢ်ကီလီၤဝါဒီး ဒ်သိးမ့ၢ်မး, ယၤန့ၣ်မ့ၢ်ကးကး, ဘၣ်မၤန့ၣ်ဝဲန့ၣ် ကီလီၤဝါတဲဒၣ်ကးလံ, ဝံၣ်ဝံၣ်ကးကးနီၤ, ဝဲန့ၣ် ဖးန့ၣ်လီၤမ့ၢ်ယၤ, ပှၤဒီပုၢ်ဝဲၢ်ဝံၣ်ကိးမီလီၤတနံၤ, မိၢ်တိၢ်ခါ, ဝံၣ်တဖိဂၤ, ဖုမးနီၤ, ဃုအခါအီၤန့ၣ်, ဝံၣ်မးကးမးလီၤတံၢ်ကျးဒီးဝဲ, ဝံၣ်မးကးမးလီၤတံၢ်ကျးဒီးဝဲ, ဒီးကဲမိၢ်သၣ်တစဲးဖိလီၤနီၤ, ဒီးမိၢ်သၣ်ဘ့ၣ်အါ, ဘျီဒီးကဲမိၢ်သၣ်ဟဲဒိၣ်ယဲတနံၤညါ, ဒီးအီၤဒီးဝံၣ်မးဒီးဝဲ, ဒီးပုၢ်ဝဲၢ်ဒီးဝံၣ်မးနီၤ, ဒီးပုၢ်ဝဲၢ်မ့ၢ်မိၢ်သၣ်အီၣ်ဘၣ်တကိးညါဂီၢ် မ့ၢ်ဟဲဃုအီၣ်ဘၣ်တကိးသ့နီၤ, ပဃုအီၣ်ဘၣ်တကိး ပအီၣ်ဘၣ်တကိးဝံၣ်မး, ဃုအီၣ်မုာ်မးအီၣ်ဝံၣ်မးဒီးဝဲ, လီၤတံၢ်ကျး, အီၣ်ဝံၣ်မး ညါဂီၢ်မ့ၢ်ဒီးဃုအီၣ်ဘၣ်ဒံးခါခါနီၤ ဃုမးနီၤ, လၢတၢ်ကိၢ်ထီၣ်ကိၢ်ထီၣ်ခဲကိးဒီးကဘၣ်လီၤစးကဲးနီၤ, နာ်က့ဘၣ်ဒံးတနီၤ, နံၤညါဒီး, မ့ၢ်ထံလဲၢ်ထံထီ, ပဃုတန့ၢ်အါယဲၢ်ဘၣ်ဒီးဝဲ, ယၤသိးယဟီဒီးဘၣ်ဒီး မ့မ့ၢ်တၢ်မံၤမံၤအီၤဒီး, တၢ်သးကညီၤဘၣ်ယၤယဲၢ်, ညၣ်ထံၣ်နၤဘျီညၣ်လူၤနၤမး ညၣ်လူၤယၤနီၤ, ယၤလီၤယမုၢ်ဂၤတဲဝဲ မ့ၢ်နၢ်ဟူထီၣ်ကၠီဒါကလံၤညၣ်လူၤကျါဒုးတၢ်, မ့ၢ်နီၤ အတဲဝဲတဲလီၤ မ့မ့ၢ်လၢကၠီဒုးဒီးဝဲ, မ့မ့ၢ်လၢဟုးပှၢ်ဒီးတဲဝဲတချုးယဲၢ်ဘၣ်နီၤ, ကဲ ဒီပုၢ်ဝဲၢ်ဒီး တနံၤညါပအီၣ်ဝံၤလံဒီး, ပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လဲၤကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ဒီးပာ်စ့မုၢ်ခိၣ်နီတစဲးနီၤ ဒီပုၢ်ဝဲၢ်ဒီး, ကိး like ကိး share တမူတကိးကွၢ်ဒီး subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆူၣ်ချ့ကိးဂၤဒဲး, สวัสดีครับ.